ကၠီ YouTube ပူၤလၢသီတဘျီကဒီးန့ၣ်လီၤ. တနံၤညါအံၤ ပကလဲၤကနၣ်ကဒီးဝဲဒၣ် ပူဖိလၢသီတယုၢ်နီၤ, ဒီးပူဖိတယုၢ်အံၤအခိၣ်တီဒီး နကၠီယုၢ်န့ၢ်ဝဲဒၣ်မံၤလၢ မုၢ်ဃါမုၣ်ဖိဒီးစီၤဖိၣ်ဃဲန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတခါအံၤ ကမၤသးဒ်လဲၣ်, ကကဲထီၣ်သးဒ်လဲၣ်န့ၣ် ဖဲအံၤပကလဲၤကနၣ်သကိးနီၤ. ဒီးတချုးလၢပလဲၤကနၣ်ဝဲဒၣ် ပူဖိတယုၢ်ဒံးဘၣ်အခါန့ၣ်နီၤ, ဒ်ညီနုၢ်အသိးန့ၣ်လီၤ. မ်ပကဟ့ၣ်ဂံၢ်ဘါလိာ်သး စုမုၢ်ကျၢၢ်တဂၤတဘိ, တၢ်စံးတၢ်ကတိၤတဂၤတဖျၢၣ်, မ့တမ့ၢ်ဘၣ်တခီန့ၣ်နီၤ, ဆဲးစၢၤဝဲဒၣ်န့ၣ် နကၠီတဂၤတဆဲးလၢ နသုဆဲးသ့န့ၣ်သ့လီၤနီၤ. တခါန့ၣ်ဒုး ကွၢ်လၢတၢ်သူၣ်အိၣ်သးအိၣ်လီၤနီၤ. ဒီးပတမၤလၢာ်ဝဲဒၣ် တၢ်ဆၢကတီၢ်လၢၤဘၣ်. တၢ်စံးဝဲဒၣ်တဘျီ လၢသဝီဖိဆံးတဖျၢၣ်အပူၤ, ပိာ်ခွါအိၣ်တဂၤ ပကိးဝဲဒၣ်မံၤလၢစီၤဖိၣ်ဃဲ, ဒီးကဲဝဲဒၣ်ဖိၣ်ဃဲန့ၣ်လီၤနီၤ. ဘၣ်တနၤ ဖိၣ်ဃဲန့ၣ် အဝဲကိးထီၣ်ဝဲဒၣ် အသမုၣ်သကိးသ့ၣ်တဖၣ်န့ၣ်ဒီး တဲဝဲဒၣ် ဝဲသကိးသ့ၣ်ဧါ, တနၤညါအံၤဒုး မူခိၣ်ဟဲစူၤလီၤနၤ တဲဝဲဒၣ်. အဃိန့ၣ်ပဆိကမိၣ် ပလဲၤလ့အီၣ်ဒ့ၣ်နီၤ. ဒီးဖဲန့ၣ်အခါဒုး ပှၤလ့အီၣ်ဒ့ၣ်ဒုး အဝဲသ့ၣ်န့ၣ် တသူဝဲဒၣ်လၢဒ်သိးဒၤမံဒ့ၣ် မ့ၣ်အူဖးဆါလၢအပတီၢ်ထီယါန့ၣ်ဒုးတအိၣ်ဘၣ်နီၤ. အဝဲသ့ၣ်န့ၣ် ကဒွဲၣ်ထီၣ်ဝဲဒၣ်လၢ ဝၣ်, မ့တမ့ၢ်လၢကဒွဲၣ်လၢအိၣ်ဆီဒၢယါန့ၣ်မ့ၢ်နီၤ. အဝဲသ့ၣ်ကဟးလ့အီၣ်ဝဲဒၣ်ဒ့ၣ်ယါန့ၣ်လီၤ. ပှၤဖဲန့ၣ်အခါ သမုၣ်သကိးသ့ၣ်တဖၣ်န့ၣ် သးခုအံၤမးနီၤ. တဲဝဲဒၣ် မၤထံနၤ တဲဝဲ, တဲဖိၣ်ဃဲန့ၣ်, ကလဲၤပိာ်နခံဂၤယဲၢ်နီၤ. ဒီးဖဲန့ၣ်အခါဒုး မူခိၣ်မ့ၢ်စူၤလီၤတၢ်စူၤလီၤသီယါန့ၣ်နီၤ, မ့ၢ်ဝံၤန့ၣ် ပှၤမ့ၢ်လဲၤလ့အီၣ်ဒ့ၣ်န့ၣ်ဘၣ်ဂ့ၤမး. အဃိန့ၣ်ဖဲတၢ်တနၤန့ၣ် ဖိၣ်ဃဲဒီးအသကိးသ့ၣ်တဖၣ်န့ၣ်န့ၣ် အဝဲသ့ၣ်န့ၣ်ကိးလၢသးလံနၤဧၢနီၤ. ဒွဲၣ်ထီၣ်ဝဲဒၣ်ဒီး အိၣ်ဆီဒၢအဖျၢၣ်အဖျၢၣ်နီၤ, လဲၤလံ, လဲၤလ့အီၣ်ဒ့ၣ်နီၤ. ဖဲန့ၣ်အခါမူခိၣ်တစူၤအါလၢၤဘၣ်. ပှၤပျဲၢ်ဒုးအဝဲသ့ၣ်ဟးထီၣ်ဝဲဒၣ်လၢသဝီ ချၢဝံၤအလီၢ်ခံ, ဖဲန့ၣ်ဖိၣ်ဃဲန့ၣ်ကွၢ်လီၤလၢစံာ်ပျီပူၤဒီး ပှၤဖျါဃံဖျါလၤဂ့ၤမးနီၤ. ဘၣ်မနုၤဃိလဲၣ်န့ၣ် စံာ်ပျီအိၣ်ညါဖးလဲၢ်လီၤန့ၣ် ဘုသ့ၣ်တဖၣ်န့ၣ်န့ၣ် ပှၤပမ့ၢ်ကွၢ်န့ၣ်နီၤ, အိၣ်လၢစံာ်ချၢနီၤ ကွၢ်လီၤကဒါလၢသဝီပူၤန့ၣ် နကထံၣ်ဝဲဒၣ်ပှၤဟံၣ်ဖိတဖျၢၣ်တဖျၢၣ်နီၤ ဒီးဃီထူၣ်သဲးထူၣ်သ့ၣ်တဖၣ်န့ၣ်ဖျါဂ့ၤမး. ဖိၣ်ဃဲတဲအီၤ ပှၤသကိးဧၢ တဲဝဲ ပအိၣ်ဘၣ်လၢသဝီတဖျၢၣ်အံၤပူၤန့ၣ်နီၤ, ပတၢ်ဘူၣ်တၢ်ဝံဖးဂ့ၤညါ နကွၢ်တၢ်မၤလၢန့ၣ်ဒ်တဲဝဲ, ဟံၣ်ညါရဲၣ်သးတဖျၢၣ်တဖျၢၣ်ဖျါဂ့ၤမး. သကိးတဲအီၤ ပလဲၤဝဲနုာ်လီၤနီၤ. ဖဲန့ၣ်အဝဲသ့ၣ်ဃီၤထီၣ်ထံကျိလံနီၤ. အဝဲသ့ၣ်ဘၣ်လဲၤန့ၣ် ဘၣ်လဲၤခီဝဲဒၣ်ထံကျိ, ဒီးထံကျိတဘိအံၤန့ၣ်နီၤ တမ့ၢ်လၢအဒိၣ်ထီဒ်န့ၣ်ဘၣ်. ဒီးထံမ့ၢ်ဒိၣ်လီၤဒီးထံန့ၣ်ထီၣ်ဝဲဒၣ်ပှဲၤပှဲၤလီၤ. သနာ်က့ ဖဲတၢ်စူၤလီၤသီသီခါဒီး ထံတဒိၣ်ထီၣ်အါဒံးဘၣ်နီၤ. ဒီးလၢထံကျိတဘိအံၤအကပၤ ကအိၣ်ဝဲဒၣ်ဒီးထံဘီလၢအဂၤတဘိ, ဒီးအဝဲသ့ၣ်န့ၣ်ကလဲၤလ့အီၣ်ဒ့ၣ်ဖဲထံဘီတဘိန့ၣ်လီၤနီၤ. ဒီးတၢ်လီၢ်တတီၤန့ၣ်န့ၣ်နီၤ ပမ့ၢ်တဲလၢတၢ်ကတိၤလၢာ်န့ၣ် မိၢ်ပၢ်ဖံဖုလၢပျၢၤသ့ၣ်တဖၣ်န့ၣ်န့ၣ် အဝဲသ့ၣ်န့ၣ်တဲဝဲဒၣ်န့ၣ်လီၤနီၤ. ထံဘီတဘိအံၤန့ၣ် အမံၤဟူသၣ်ဖျါဂ့ၤမးနီၤ. ပှၤတနီၤနီၤဖဲအဝဲသ့ၣ်လဲၤလ့အီၣ်ဒ့ၣ်မ့ၢ်ဂ့ၤ, လဲၤဃုအီၣ်တၢ်မ့ၢ်ဂ့ၤနီၤ, အဝဲသ့ၣ်န့ၣ်ထံၣ်ဝဲဒၣ်ဒီး တၢ်သ့ၣ်တဖၣ်လၢ အဝဲသ့ၣ်န့ၣ် ပမ့ၢ်တဲန့ၣ် လီၤဂာ်ဝဲဒၣ်ဒ်သိး ပိာ်မုၣ် မ့တမ့ၢ်တခီတခီဘျီန့ၣ် ပှၤသးပှၢ်တခီဘျီ ဖိဒံဖိသၣ်နီၤ ဟဲလိၣ်ဖျါထီၣ်သးန့ၣ်လီၤ. ဒီးဖိၣ်ဃဲဒီးသကိးန့ၣ် အဝဲသ့ၣ်န့ၣ်သ့ၣ်ညါဝဲ, ဘၣ်ဆၣ်ဒီး အဝဲသ့ၣ်န့ၣ်လဲၤဝဲဒၣ်အါဂၤအဃိန့ၣ် တပျံၤဝဲဒၣ်ဘၣ်နီၤ. ဒီးဖဲတၢ်တနၤန့ၣ်နီၤ အဝဲသ့ၣ်ဒီးသကိးသၢဂၤလွံၢ်ဂၤန့ၣ် ဃီၤထီၣ်ဝဲဒၣ်ထံဘီဒီးလဲၤဝဲဒၣ်လံနီၤ. လဲၤကယီကယီနီၤ. ပှၤလဲၤန့ၣ်တထံၣ်ဝဲဒၣ်ဒ့ၣ်နီတဘ့ၣ်ဘၣ်နီၤ. မ့ၢ်လၢဖိၣ်ဃဲဒီးကၠီၣ်ထံသးလံနီၤ. ကိးဘျီကိးဘျီ ယမ့ၢ်လဲၤလ့အီၣ်ဝဲဒၣ်ဒ့ၣ်လၢထံကျိကပၤ, မ့တမ့ၢ်တခီလၢသဝီကပၤစံာ်ပျီပူၤဒီး ဒ့ၣ်သ့ၣ်တဖၣ်အံၤအိၣ်ဒီဒူၣ်ဒီထၢဒီး တနံၤညါအံၤ ယဟဲလၢထံဘီတဘိအံၤ မ့ၢ်တထံၣ်ဒ့ၣ်နီတဘ့ၣ်လဲၣ်နီၤ. တဲဝဲသကိး, ဝဲတဲဝဲဒၣ်သကိးန့ၣ်, ဒီးပဟဲဒၣ်အံၤ ပဃီၤထီၣ်ပသ့ၣ်ထံဘီတဘိတဘိဂီၤလံ ပတထံၣ်ဒ့ၣ်နီတဘ့ၣ်လဲၣ်နီၤ. ဖဲန့ၣ်မၤဟဲလီၤ. အသကိးတဲအီၤ ဘၣ်သ့ၣ်သ့ၣ် ဒ့ၣ်တဟဲထီၣ်ဒံးဘၣ်သၢတဲဝဲ, ပလဲၤပစဲးလဲၤအီၤနီၤ. ဒီးမ့မ့ၢ်အသကိးလၢအဝဲတဂၤန့ၣ် အဝဲနီၣ်ထီၣ်ဘၣ်ဝဲဒၣ်လၢညါခါအဖုဖးဒိၣ်န့ၣ်တဲအီၤန့ၣ်လီၤ. တၢ်လံၤခွါဧၢတဲဝဲ, လၢမုၢ်နၤတၢ်ခံးန့ၣ် တရၣ်နတဘၣ်လဲၤလ့အီၣ်ဒ့ၣ်လၢထံဘီတဘိန့ၣ်တဂ့ၤနီၤ. န့ၣ်အလံၤခွါဒီးကးဒီးဘၣ်လီၤဖု, တဲဝဲဒၣ်လၢညါဖုဖိသၣ်ခွါအခါန့ၣ်နီၤ, ဖုလဲၤလ့အီၣ်ဒ့ၣ် ဖဲန့ၣ်အခါဖုလဲၤလ့အီၣ်ဒ့ၣ်ဒီးဖုထံၣ်ဝဲဒၣ်နီၤ, ပိာ်မုၣ်တဂၤဒိၣ်တၢ်ဂ့ၤမး, အဟဲလ့အီၣ်ဒ့ၣ်စ့ၢ်ကီးန့ၣ်လီၤ. သနာ်က့ အိၣ်ဆီဒၢလၢအဟဲကၠီၣ်ဝဲဒၣ်တဖျၢၣ်န့ၣ်န့ၣ် တဲဝဲ အကပြုၢ်ကပြီၤတလီၤဂာ်ဝဲဒၣ်ဒ်သိးဖါတံၢ်တၢ်ဘၣ်နီၤ. ဒီးဖဲန့ၣ် အဝဲနီၣ်ထီၣ်ဘၣ်အဖုတဂၤန့ၣ် ပမ့ၢ်တဲနီၤ အတၢ်စံးတၢ်ကတိၤလီၤ အနီၢ်ကစၢ်န့ၣ်မၤယါလီၤ. အိၣ်ဃိ အနီၢ်ကစၢ်န့ၣ် ခိၣ်သၣ်အံၤကဖီလီၤလံနၤဧၢ. ဝံၤလီၤန့ၣ်နီၤ ဖဲန့ၣ်အဝဲတဲဝဲဒၣ်, ဝ့ၢ်ဖိၣ်ဃဲဧၢ တဲဝဲ, ထံဘီတဘိအံၤန့ၣ် နသုတနီၣ်ဘၣ်လၢၤဧါ. ပဖုဖးဒိၣ်သ့ၣ်တဖၣ်န့ၣ်တဲပှၤလၢ မုၢ်နၤတၢ်ခံးတဘၣ်ဟဲလ့အီၣ်ဝဲဒၣ် ဒ့ၣ်တဂ့ၤနီၤ. ဖိၣ်ဃဲတဲအီၤ, ဒီးဟဲလ့အီၣ်တဂ့ၤညါလဲၣ်နီၤ, ပဟဲတဘျုးဂၤဒီးလိၣ်ပျံၤတၢ်ဘၣ်တဲဝဲနီၤ. ဖဲန့ၣ်သကိးတဲအီၤ, ဝံၤပဟဲပှဲၤပှဲၤအံၤဘၣ်လံဧါသု, ဒီးနတနီၣ်သးလၢၤဧါ, အံၤပစးထီၣ်ဟဲလၢထံဘီတဘိအံၤအခီၣ်ထံး ပဟဲထီၣ်တဘိလံဘၣ်တဲဝဲ, ပတထံၣ်ဒ့ၣ်နီတဘ့ၣ်ဘၣ်. ဒိညါခါန့ၣ် ယဖုန့ၣ်တဲဝဲ, အဟဲလ့အီၣ်ဒ့ၣ်ဖဲအံၤဒီး အထံၣ်ဝဲဒၣ်ပိာ်မုၣ်တဂၤဒိၣ်တၢ်ဂ့ၤမး ဟဲလ့အီၣ်ဒ့ၣ်လီၤတဲဝဲ. သနာ်က့အိၣ်ဆီဒၢတဖျၢၣ်လၢအဝဲကၠီၣ်ဝဲဒၣ်န့ၣ် ကပြုၢ်ကပြီၤတလီၤဂာ်ဝဲဒၣ်ဒ်သိးပအိၣ်ဆီဒၢဘၣ်နီၤတဲဝဲဒၣ်. ဝါ, ဖဲန့ၣ်ဖိၣ်ဃဲသကိးသ့ၣ်တဖၣ်န့ၣ်ဒီး ခိၣ်သၣ်အံၤကဖီလံနၤ, ဒီးတဲဝဲဒၣ်, ဒီးဝံၤလီၤန့ၣ် နဖုန့ၣ် အဝဲစဲးမၤယါလီၤနီၤ အဝဲစံးဝဲ, အိ ယဖုန့ၣ်တဲယၤလၢ ပျဲတုၤအဝဲထံၣ်ဝဲဒၣ်ပိာ်မုၣ်တဂၤအံၤလီၤန့ၣ်နီၤ, ဖဲန့ၣ်အဝဲဟဲဝဲဒၣ်ဒီးသကိးတဂၤ, ဒီးအစံးဝဲဒၣ်ပိာ်မုၣ်တဂၤအံၤန့ၣ်လီၤ. ဖိဒိၣ်မုၣ်ဧၢ, တၢ်အံၤနကလဲၤဖဲလဲၣ်နၤ. ဖဲန့ၣ်အတတဲအနီတမံၤဘၣ်နီၤ, ကွၢ်အဝဲသ့ၣ်ဒီးနံၤဝဲဒၣ်မိၢ်လံၤမိၢ်လံၤဒီး အဝဲလဲၤဝဲဒၣ်လၢမဲာ်ညါကယီယီဒီး ဖဲန့ၣ်လီၤမၢ်ကွံာ်ဝဲဒၣ်န့ၣ်လီၤနီၤ. ဒီးစးထီၣ်ဖဲတၢ်တနံၤဝံၤလီၢ်ခံတဲဝဲ, ယဖုအသကိးတဂၤလၢလဲၤဒီးန့ၣ် ဟးက့ၤဆိက့ဒီး သံန့ၣ်လီၤနီၤ. လီၤဂာ်ဝဲဒၣ်လၢတၢ်အီၣ်လီၤနၤဧၢတဲဝဲ. ဝါ, ဖိၣ်ဃဲသကိးသ့ၣ်တဖၣ်န့ၣ်ဒုး အဝဲသ့ၣ်န့ၣ်နီၤ အိၣ်ညါဘှ့ၣ်ပြၣ်, မ့မ့ၢ်လၢဖိၣ်ဃဲဒုးတဲဝဲဒၣ်, အ့ နသုတဒူၣ်အံၤ နသုဟးတဲကြီလီၤတဲဝဲ, တလိၣ်နာ်အီၤတဂ့ၤ တလိၣ်နာ်အီၤတဂ့ၤ ပစဲးလဲၤအီၤ. သနာ်က့ဖဲဖဲအံၤ အသကိးတဲအီၤ, ဖိၣ်ဃဲဧၢ မ့ၢ်ယၤဒုးယဆိကမိၣ်ယလဲၤလၢၤဘၣ်နီၤ ယကက့ၤအီၤတဲဝဲ, ခဲကဲယဘ့ၣ်ကစၢ်ထီၣ်ရၣ်နီၤ, လီၤဂာ်လၢယတူၢ်ဘၣ်တၢ်တမုာ်အါဘၣ်နၤဧၢနီၤ. ဒီးဆၢကတီၢ်ဖဲအဝဲသ့ၣ်ကက့ၤခါန့ၣ်နီၤ, အိၣ်အဝဲသ့ၣ်နၢ်ဟူဝဲဒၣ်လၢပိာ်မုၣ်တဂၤကလုၢ်နီၤ. မၤစၢၤယၤယ့ မၤစၢၤယၤယ့နီၤ, ဝံသးစူၤမၤစၢၤယၤယ့. ဖဲန့ၣ်ဖိၣ်ဃဲဒီးသကိးသ့ၣ်တဖၣ်နၢ်ဟူလီၤန့ၣ် အသကိးလၢအဖုတဲပၠးန့ၣ်တရၣ်, လဲၤတဂ့ၤ လဲၤတဂ့ၤတဲဝဲ, ယဃ့ဝံသးစူၤနသုလီၤလဲၤတဂ့ၤ, နသုမ့ၢ်လဲၤဒုးဘၣ်သ့ၣ်သ့ၣ်ကကဲဝဲဒၣ်ပိာ်မုၣ်တဂၤဃီလၢယဖုတဲန့ၣ်လီၤနီၤ. ဖိၣ်ဃဲန့ၣ်တဲဝဲ, ဒီးနဖုတဲယၤလဲၣ် နတၢ်န့ၣ်ပူၤကွံာ်အနံၣ်လၢဆံဆံလံဒီး, ခဲကဲနတနၢ်ဟူအီၤပိာ်မုၣ်ဟီၣ်ကသီၣ်တဂၤတဲဝဲ. ဖဲန့ၣ်မၤယါလီၤ. ဖိၣ်ဃဲဒီးအသကိးလၢဝဲခံဂၤသၢဂၤန့ၣ် ဆိကမိၣ်ဝဲဒၣ်ကလဲၤမၤစၢၤနၤနီၤ. ဝါမ့ၢ်လၢအသကိးတဂၤန့ၣ် ကိးဟဲလၢဖိၣ်ဃဲလဲၤဘၣ်ဆိတဲဝဲဒၣ်, ဃုကတၢ်ကကဲထီၣ်သးဒီးပှၤတမံၤမံၤ. နဖိၣ်ဃဲန့ၣ်ဒီးကနၣ်ဝဲဒီး ပဘၣ်လဲၤမၤစၢၤလီၤ. မ့ၢ်လၢပိာ်မုၣ်တဂၤန့ၣ်ကိးဝဲဒၣ် မၤစၢၤယၤယ့ မၤစၢၤယၤယ့နီၤ, ခဲကဲအံၤန့ၣ် တရၣ်ဂုၢ်အ့ၣ်ယခီၣ်ဒ့ယဟးတကဲဘၣ်နီၤ, ကိးပသူနီၤ. သနာ်က့ဖဲဖိၣ်ဃဲဒီးသကိးကလဲၤအခါန့ၣ်နီၤ, အိၣ်အိၣ်, ဖဲန့ၣ်အဝဲသ့ၣ် ထံၣ်ဝဲဒၣ်တၢ်ကပီၤနၤဧၢနီၤ, ကွၢ်ကၠိဝဲဒၣ်လၢအယံၤန့ၣ်လီၤ. လၢထံဘီဝဲသ့ၣ်, ထံဘီန့ၣ်အက့ၣ်ညါန့ၣ်မ့ၢ်ဧါနီၤ, တၢ်ကပီၤန့ၣ်ဟဲဖျါထီၣ်ညါဂီၤဂီၤလၢ်လၢ်န့ၣ်နီၤ. ဖဲန့ၣ်ဖိၣ်ဃဲသကိးခံဂၤလၢလဲၤပိာ်ခံန့ၣ်တဲဝဲဒၣ် ဖိၣ်ဃဲဧၢ, တၢ်ကပီၤတခါအံၤဒုး ယဆိကမိၣ်ဒုးတပ့ၢ်လၢၤဘၣ်, လီၤဂာ်လၢအဟဲအီၤလၢပအိၣ်တဲဝဲ. ဖိၣ်ဃဲန့ၣ်ကၠီထံသးအံၤလံ. ဖိၣ်ဃဲဆိကမိၣ်ဝဲဒၣ်, တၢ်ကပီၤတခါအံၤဒုး ယတထံၣ်ဘူးဘၣ်နီတဘျီဘၣ်. ဘၣ်သ့ၣ်သ့ၣ်တၢ်မၤတခိၣ်တပ့ၢ်လၢၤဘၣ် မၤသးယါလီၤ. ဖဲန့ၣ်ဖိၣ်ဃဲတဲအသကိးက့နီၤ, အဝဲသ့ၣ်ဒီးသကိးသၢဂၤန့ၣ် ဟးက့ၤက့ညါန့ၣ်နီၤ, မ့ၢ်အသကိးလၢတလဲၤပိာ်ခံဘၣ်န့ၣ် အဝဲကဟဲက့ၤမးနီၤ. ပျဲတုၤအသကိးလၢဂၤထံၣ်ညါန့ၣ် ဒီးဖိၣ်ဃဲ နသုစံၣ်ဘၣ်လီၤ. စံၣ်မ့ၢ်ချ့တဲဝဲ စံၣ်လၢအချ့ကတၢၢ်န့ၣ် တၢ်ကပီၤတခါန့ၣ်ဟဲလူၤပှၤလံတဲဝဲ, ဒ်သိးနဖုတဲန့ၣ်လီၤ. အိၣ် ဖဲန့ၣ်မၤသးယါလီၤ. အဝဲသ့ၣ်ဒီသကိးသ့ၣ်တဖၣ်န့ၣ်န့ၣ်နီၤ တနီၣ်အိၣ်ဆီဒံၣ်အိၣ်ဆီဒၢလၢၤဘၣ်, စံၣ်ညါန့ၣ်နီၤ ဟဲက့ၤစံၣ်ဃီၤဝဲဒၣ်ထံဘီတဝီန့ၣ် သ့ၣ်လၣ်အူသ့ၣ်ဃ့ဝၣ်ဃ့အယီၢ်မနုၤလဲၣ်တနီၣ်သးလၢၤဘၣ်နီၤ. ဟဲက့ၤစံၣ်တုၤလၢထံကျိနံၤလီၤန့ၣ်နီၤ တၢ်ကပီၤခါန့ၣ်ဟဲပိာ်ညါဝဲသ့ၣ်လူၤဝဲသ့ၣ်ဘီကချုးအီၤ. သနာ်က့ ဖဲတုၤအဝဲသ့ၣ်ဟဲက့ၤတုၤလၢထံကျိနံၤအခါန့ၣ်နီၤ တၢ်ကပီၤခါန့ၣ်အိၣ်ပတုာ်ညါလၢထံဘီပူၤ, ဖဲန့ၣ်ကပီၤလၢညါဂီၤစွဲသးဘျီန့ၣ် လီၤဂာ်လၢပှံၢ်ထီၣ်ဝဲဒၣ် ဖိၣ်ဃဲဒီးသကိးရၣ်နီၤ လၢလူၤဝဲသ့ၣ်တချုးဘၣ်နီၤ. အနီၢ်ကီၢ်န့ၣ် ဖိၣ်ဃဲဒီးသကိးလဲၤဝဲဒၣ်မ့ၢ်တုၤဒီးမ့ၢ်လဲၤထံၣ်ဝဲဒၣ်ပိာ်မုၣ်တဂၤန့ၣ်န့ၣ်, လၢအဝဲသ့ၣ်ကျါန့ၣ် အဝဲသ့ၣ်န့ၣ်ကဘၣ်သံတဂၤလီၤတံၢ်လံနီၤ. အိၣ် ဖဲန့ၣ်ဖိၣ်ဃဲဒီးသကိးကရီဟဲက့ၤပိာ်ထံလၢထံကျိဝၢ်တပၤလီၤ ဟဲက့ၤဝဲဒၣ်လၢသဝီလီၤန့ၣ်နီၤ, ဆ့ၣ်နီၤကွၢ်ကၠိဝဲဒၣ်လၢထံဘီတဘိန့ၣ်နီၤ လၢတၢ်ခံးသူကျါန့ၣ်နီၤ. တၢ်ကပီၤတခါန့ၣ်ကပီၤညါစွါစွါလဲၣ်န့ၣ်နီၤ. အိၣ် ဖိၣ်ဃဲဒီးသကိးသ့ၣ်တဖၣ်န့ၣ် ခိၣ်ကဖီနၢ်ကဖီလီၤတဲဝဲဒၣ် ဖုတလါ, နတၢ်အံၤ နမ့ၢ်တတဲဆိဂၤဘၣ်ဒုနီၤ, ဘၣ်သ့ၣ်သ့ၣ်ပမ့ၢ်စဲးလၢာ်ဒီးပတိဒီး ပဘိၣ်ဒၣ်ကိးဂၤဒဲး ဘၣ်သ့ၣ်သ့ၣ်ပသံလၢာ်နီၤ ဖိၣ်ဃဲတဲဝဲ. အဃိန့ၣ် တၢ်ဂ့ၢ်တၢ်ကျိၤတခါအံၤဒုး ပကဘၣ်က့ၤတဲပၠးဝဲဒၣ်ပပှၤသဝီဖိန့ၣ်လီၤ. လၢခံန့ၣ်နီၤ အသုတဘၣ်လဲၤဝဲဒၣ်လၢထံဘီတဘိဒီး တဘၣ်လဲၤလ့အီၣ်ဒ့ၣ်တဂ့ၤနီၤ. ဒီးမ့မ့ၢ်အသကိးတဂၤလၢတဲအီၤမုၢ်ဂၢၤန့ၣ် တဲဝဲဒၣ်ဖိၣ်ဃဲန့ၣ်လီၤ. ဒီးဖိၣ်ဃဲဧၢ တဲဝဲ, ယတဲနၤလံတအမ့ၢ်အီၤ, ယဖုန့ၣ်ထံၣ်ဝဲဒၣ်လၢညါန့ၣ်ဖဲန့ၣ်လီၤ တဲဝဲ. ဒီးပဖုပဖံလၢပျၢၤသ့ၣ်တဖၣ်န့ၣ် တဲပှၤလၢထံဘီတဘိအံၤ အမံၤဟူသၣ်ဖျါဂ့ၤမး လီၤပျံၤလီၤဖုးဂ့ၤမးနီၤ. အဃိန့ၣ်လၢခံဒုး ယတလဲၤလၢၤဘၣ်နီၤ တဲဝဲဒၣ်. ပှၤမ့ၢ်လၢဖိၣ်ဃဲဒုး တဲဝဲဒၣ် ယၤစ့ၢ်ကီးယတလဲၤဘၣ်. ဖဲန့ၣ်ဝံၤအဝဲသ့ၣ်ကိးသးလီၤဟးက့ၤဝဲနုာ်လၢသဝီပူၤန့ၣ်လီၤနီၤ. ဖဲန့ၣ်ခါဘၣ်ဝဲဒၣ်လၢ 12 နၣ်ရံၣ်လံ ဒီးပှၤသဝီဖိသ့ၣ်တဖၣ်န့ၣ်မံလၢာ်လံနီၤ. ဖိၣ်ဃဲန့ၣ်တဲဝဲသကိး, တနၤညါအံၤ နသုတလိၣ်က့ၤမံလၢဟံၣ်ဘၣ် တဲဝဲ မံအိၣ်သကိးယၤန့ၣ်ဝံၤလီၤ. ဖိၣ်ဃဲန့ၣ်လီၤဂာ်ဝဲဒၣ်လၢအကစးထီၣ်ပျံၤဒၣ်အံၤနီၤ. ဖဲန့ၣ်သကိးတဲအီၤ, ဝ့ၢ်ပမၤယဲန့ၣ်ပ့ၢ်ဝဲလဲၣ်ဖိၣ်ဃဲတဲဝဲ. ပှၤစ့ၢ်ပဘၣ်က့ၤဝဲဒၣ်လၢပဟံၣ်ပဃီယံၤ, ပကပမိၢ်ပပၢ် ပဖံပဖုအ့န့ၢ်အီၤ ပမၤပ့ၢ်ဝဲလဲၣ်နီၤ. ဖိၣ်ဃဲတဲဝံသးစူၤလီၤသကိးနီၤ, တနၤညါအံၤနသုမံအိၣ်သကိးယၤ, ဒီးနသုသ့ၣ်ညါမ့ၢ်ဧါတဲဝဲ. ယၤန့ၣ်ယအိၣ်လၢဟံၣ်တဖျၢၣ်အပူၤတဂၤလီၤ. ယမိၢ်ယပၢ်တအိၣ်ယံၤဘၣ်. ယဖံယဖုယဘူးတံၢ်ဆွေမျိုးတအိၣ်နီတဂၤ. ယဆိကမိၣ် တၢ်ကဲထီၣ်သးမုၢ်ဂၢၤန့ၣ် လီၤဂာ်လၢယတူၢ်ဘၣ်တၢ်တမုာ်ဘၣ် တဲဝဲဒၣ်. အဃိန့ၣ်နသု တနၤညါအံၤမံအိၣ်သကိးယၤဝံၤလီၤတဲဝဲ. ကွၢ်ဒီးအသကိးဒိၣ်ကွၢ်ဒီး သးကညီၤဘၣ်ယဲနီၤ. ဒီးသကိးဒိၣ်ဆိကမိၣ်ဝဲ ပလဲၤဃုအီၣ်ဒ့ၣ်လဲၤလ့အီၣ်ဒ့ၣ် တနၤညါအံၤဒီး တန့ၢ်နီတဘ့ၣ်ယဲဘၣ်. ဆိကမိၣ်ဒုး လၢဂီၤပမ့ၢ်က့ၤန့ၣ် ပက့ၤတဲကျဲမိၢ်ပၢ်ဝံၤလီၤ လၢပလ့အီၣ်ဒ့ၣ်တန့ၢ်ဘၣ်အဃိန့ၣ် ပဟးက့ၤမံဝဲဒၣ်လၢ ဖိၣ်ဃဲဟံၣ်နီၤ. အဃိန့ၣ်ဖဲတနၤန့ၣ်နီၤ အဝဲသ့ၣ်န့ၣ်မံဝဲဒၣ်ဖဲန့ၣ်လီၤ. ဘၣ်ဆၣ်ဒီးဖဲအဝဲသ့ၣ်မံမးသးတကၠိၢ်ဖိဝံၤအလီၢ်ခံန့ၣ်နီၤ, အဝဲသ့ၣ်ကနၢ်ဟူကၠိဝဲဒၣ်လၢထံဘီတဘိန့ၣ် လီၤဂာ်ဒ်သိးတၢ်ကလုၢ်သီၣ်န့ၣ်လီၤနီၤ. ဝဲကၠီဖိၣ်ဃဲဧၢနီၤ, နသုတဟဲမၤစၢၤယၤဘၣ်လဲၣ်. ကဲကဲ ပှၤဖီၣ်စၢတံၢ်ယၤဒီးပျံၤတဲဝဲ, ဝံသးစူၤဟဲမၤစၢၤယၤထံမး. ဖဲန့ၣ်အဝဲသ့ၣ်ဒီသကိးသ့ၣ်တဖၣ်န့ၣ်နီၢ်သးတဲ ဖိၣ်ဃဲ ဖိၣ်ဃဲ, မုၢ်ဂၢၤလီၤဂာ်လၢယနၢ်ဟူတၢ်ကလုၢ်သီၣ်တခါနၤတဲဝဲ. ဖိၣ်ဃဲတဲအီၤမနုၤလီၤ. ဒီးနကနၢ်မုၢ်ဂၢၤနတနၢ်ဟူအီၤ, နၢ်ဟူဝဲလဲၣ် ဖိၣ်ဃဲတဲ. ပဝဲလီၤဂာ်ဝဲဒၣ်လၢပလဲၤဃုလ့အီၣ်ဒ့ၣ်ဒ့ၣ် ထံဘီတဘိန့ၣ် လီၤဂာ်လၢပိာ်မုၣ်ကလုၢ်တခါတဲဝဲ. ဖိၣ်ဃဲတဲအီၤ အဝဲသ့ၣ်တဲနၤယၤလီၤ. ဒီးမၢပလဲၤမၤစၢၤအီၤတဲဝဲ. အ့ ဖိၣ်ဃဲတဲ နသုတလိၣ်ကနၣ်ဃုာ်ဒီးမံအီၤတဲဝဲနီၤ. အဃိန့ၣ် အဝဲသ့ၣ်ဒီသကိးသ့ၣ်တဖၣ်န့ၣ်နီၤ, ဘံၣ်လီၤမဲာ်ဒီးမံ, မံတန့ၢ်ဘၣ်ဒီးဘၣ်မံလၢဆူၣ်လီၤနီၤ. မ့ၢ်လၢဖိၣ်ဃဲဒီး ဆိကမိၣ်ဒၣ်လၢသးပူၤန့ၣ်လီၤ. ဘၣ်မနုၤဃိထံဘီတဘိအံၤအမံၤဟူသၣ်ဖျါလဲၣ်ဒီး ဘၣ်မနုၤဃိဘၣ်ကဲထီၣ်သးကဲအံၤလဲၣ်နီၤ, အဲၣ်ဒိးသ့ၣ်ညါဝဲဒၣ်. ဆိကမိၣ်ဝဲဒၣ်လၢဂီၤဒီး ယကလဲၤဟးလိာ်ကွဲဝဲဒၣ်လၢသဝီပူၤနီၤ, အိၣ်ဒၣ်ဒီးဖုသးပှၢ်လၢအသးနံၣ်အါကတၢၢ်တဂၤ, အဝဲသ့ၣ်ညါဘၣ်ဃးဝဲဒၣ်လၢသဝီတဖျၢၣ်အဂ့ၢ်အကျိၤ တၢ်လီၢ်တၢ်ကျဲသ့ၣ်တဖၣ်အဂ့ၢ်အကျိၤလၢကၠီန့ၣ်လီၤနီၤ. အဃိန့ၣ် ဝဲတဲဝဲဒၣ်, ဆိကမိၣ်ဝဲဒၣ်လၢမုၢ်မ့ၢ်ဝါထီၣ်ဒီးယကလဲၤဒ်နီၤ. ဖဲန့ၣ်နီၤ သကိးဒူၣ်န့ၣ်မံတန့ၢ်ဘၣ် မံန့ၢ်ဆူၣ်လီၤ တၢ်တနၤန့ၣ်လီၤဂာ်လၢအဝဲသ့ၣ်မံတန့ၢ်နီတဂၤဘၣ်နီၤ. ဒီးလၢဂီၤခီမုၢ်ဟဲထီၣ်လီၤန့ၣ် သကိးသ့ၣ်တဖၣ်န့ၣ် နက့ၤလၢဟံၣ်ယၤက့ၤလၢဟံၣ်လံ, တနီၤနီၤဒ်က့ၤတုၤအမိၢ်အ့န့ၢ်ပၢ်အ့န့ၢ်နီၤ, ဖံဖုအ့န့ၢ်အီၤ, စးဝဲသ့ၣ်ဒီး မနၤဂုၢ်နသုလဲၤလ့အီၣ်ဒ့ၣ် နသုတဟဲက့ၤလံ သူၣ်ကိၢ်သးဂီၤတၢ်လၢနသုဂီၢ်, နသုတသ့ၣ်ညါအီၤနီၤ. ပှၤစံၣ်ညီၣ်ဝဲမၢလဲၤမၤတၢ်နကွၢ်ဂ့ၤ မ့မ့ၢ်လၢဖိၣ်ဃဲဒီး အဝဲဝံထီၣ်ဝဲဒၣ်ဒီးအထၢၣ်လီၢ်လံၤဖီဃးဖိတဖျၢၣ်ဒီးဒ်လံနီၤ. အဝဲလဲၤထီၣ်ဝဲဒၣ်လၢဖုသးပှၢ်တဂၤန့ၣ်ဟံၣ်ဒီး ဖုသးပှၢ်တဂၤန့ၣ်ထံၣ်အီၤတကးန့ၣ်လီၤ. ဝဲဖိၣ်ဃဲ, ဒီးတနံၤညါအံၤ နဟဲလၢယအိၣ်တၢ်ဂ့ၢ်အိၣ်မံၤမံၤဝဲကဝဲ. ဖိၣ်ဃဲန့ၣ်တဲဖုဧၢနီၤ, ယအဲၣ်ဒိးသံကွၢ်နၤတၢ်တမံၤတဲဝဲ. န့ၣ်ဖုသးပှၢ်တဲအီၤဒီးနသံကွၢ်သ့. ဖိၣ်ဃဲတဲအီၤ ယသ့ၣ်ညါန့ၣ်လီၤ. နကဲဝဲဒၣ်ပှၤတဂၤလၢအသးပှၢ်အသးနံၣ်အါကတၢၢ်လၢသဝီတဖျၢၣ်အပူၤ, ယအဲၣ်ဒိးသံကွၢ်နၤ ဘၣ်ဃးဝဲဒၣ်လၢ ထံဘီတဘိန့ၣ်အဂ့ၢ်န့ၣ်. အိၣ် ဖဲန့ၣ်ဖုသးပှၢ်တဂၤအံၤတဲဝဲ, ဖိၣ်ဃဲ, ဘၣ်မနုၤဃိ နအဲၣ်ဒိးသ့ၣ်ညါလဲၣ်နီၤ. ဒီးဖုတဲဝဲ, ယကတဲနၤတီတီလီၤ. ပနၢ်ဟူဝဲဒၣ်လၢထံဘီတဘိအံၤန့ၣ် အမံၤဟူသၣ်ဖျါဂ့ၤမး, ဒီးမတဂၤမးလဲၤဃုလ့အီၣ်ဒ့ၣ်တဘူၣ်ဘၣ်. ဖဲမနၤဂ့ၤန့ၣ်နီၤတဲဝဲ, ယၤဒီးယသကိးပဝဲဒၣ်ကိးဂၤဒဲး ပပိာ်လိာ်သးခံဒီးပလဲၤလ့အီၣ်ဒ့ၣ်, နသ့ၣ်ညါယၤ, ယနၢ်ဟူဝဲဒၣ်လၢပိာ်မုၣ်တဂၤဃ့တၢ်မၤစၢၤ, ကိးသူထီၣ်လၢကလုၢ်ဖးဒိၣ်. ဖဲန့ၣ်အခါပဆိကမိၣ်လၢပကလဲၤမၤစၢၤအီၤန့ၣ်လီၤနီၤတဲဝဲ. သနာ်က့ပတလဲၤဘၣ်ဒံး, ပထံၣ်လၢတၢ်ကပီၤတခါတဲဝဲဟဲလူၤအီၤဒီးပဘၣ်စံၣ်ညါတဲဝဲ. ဒီးယသကိးအိၣ်တဂၤအဖုလၢညါခါအဖိသၣ်ခွါခါန့ၣ် လဲၤလ့အီၣ်ဒီးတိၢ်ရဲၣ်ကဲလီၤ. ဒီးလဲၤခံဂၤလၢခံဟဲက့ၤဒီးသကိးန့ၣ်သံတဝဲ, တၢ်အီၣ်လီၤတဝဲနီၤ. ဖဲန့ၣ်ပှၢ် ဖုသးပှၢ်နီၢ်ကီၢ်န့ၣ် သ့ၣ်ညါဝဲတကဲလၢၤလံဘၣ်နီၤ. အဃိန့ၣ် ပှၤတဂၤလၢ်လၢ်လၢမ့ၢ်တဲဝဲဒၣ်ထံဘီတဘိအံၤအဂ့ၢ်အကျိၤန့ၣ်နီၤ, အဝဲသ့ၣ်န့ၣ် တၢ်ကကဲထီၣ်သးဒီးအဝဲသ့ၣ်, လၢအဝဲသ့ၣ်ဟံၣ်ဖိဃီဖိအကျါန့ၣ်နီၤ, ပှၤတဂၤဂၤကဘၣ်သံ, ပှၤတဂၤကဘၣ်ကီဘၣ်ခဲ, လီၤဂာ်ဝဲဒၣ်ဒ်သိးနဘၣ်လဲၤလုၢ်ထီၣ်တၢ်န့ၣ်လီၤ. ဖုသးပှၢ်ဒီးတဲအီၤ, ဖိၣ်ဃဲဧၢ, ဖုန့ၣ်အဲၣ်ဒိးတဲပၠးနၤ တၢ်ဂ့ၢ်တၢ်ကျိၤလၢနအဲၣ်ဒိးသ့ၣ်ညါနီၤ တဲဝဲ, ဒီးတၢ်ဂ့ၢ်တၢ်ကျိၤလၢနအဲၣ်ဒိးသ့ၣ်ညါန့ၣ် တဲဝဲ, ဖုကဟ့ၣ်ပလီၢ်နၤတၢ်တမံၤ တဲဝဲ, တၢ်တမံၤလၢနသုလဲၤထံၣ်န့ၣ် ဖုကတဲပၠးနၤလီၤတံၢ်လီၤဆဲးတသ့ဘၣ်, ဒီးဖုကယၢၤထီၣ်အမံၤတသ့ဘၣ်နီၤ, ဖုမ့ၢ်ယၢၤထီၣ်ဝဲဒၣ်အမံၤန့ၣ် ဘၣ်သ့ၣ်သ့ၣ် တဲဝဲဒၣ်နီၤ, တၢ်ကဲထီၣ်သးဒီးဖုအဖိအလံၤသ့ၣ်တဖၣ်အံၤသ့, မ့တမ့ၢ်ဃီဒီးဖုကစၢ်န့ၣ်သ့န့ၣ်လီၤ. ဖိၣ်ဃဲတဲအီၤ, ဒီးဖု ယကလဲၣ်နၤနတၢ်န့ၣ် နတဲလံဒီးနတဲကယီၢ်ဖီဝံၤဧါ တနၢ်ဟူဝံၤဧါလဲၣ်နီၤ. ဖဲန့ၣ်နီၤ, တဲဝဲဒၣ်, ဖိၣ်ဃဲနတသ့ၣ်ညါဒံးဘၣ်နီၤ, မုၢ်တနံၤဒ်ယဆိကမိၣ်ဒီးနကသ့ၣ်ညါန့ၣ်လီၤ. ဖဲန့ၣ်ဖုသးပှၢ်ဒီးတတဲပၠးအီၤဘၣ်နၤ, ပျဲတုၤဖုသးပှၢ်ဂ့ၤတတဲပၠးဘၣ်ထံဃီန့ၣ်နီၤ ဖိၣ်ဃဲန့ၣ် သးတမံဝဲနၤ, အဲၣ်ဒိးသ့ၣ်ညါဝဲဒၣ်, ဘၣ်မနုၤဃိဘၣ်ကဲထီၣ်သးဒ်အံၤလဲၣ်, သ့ၣ်ညါဘၣ်ကဘၣ်လဲၤကးလၢမတၤတဂၤလဲၣ်နီၤ. သနာ်က့လၢအဝဲသ့ၣ်အသဝီန့ၣ်နီၤ အိၣ်ဝဲဒၣ်ကၠီၤစုတယံၤဒီးကၠီၤပၤအနုၢ်ဘၣ်နၤ, ဖဲန့ၣ်အခါအိၣ်ဝဲဒၣ်ဒီးကၠီၤပၤ, ကၠီၤပၤန့ၣ်ကဲဝဲဒၣ်ပှၤတဂၤလၢ မံၤဟူသၣ်ဖျါဂ့ၤမးနီၤ, မ့ၢ်ဘၣ်ဃးဝဲဒၣ်လၢ မၤနၢၤအီၣ်ပှၤထံဖိကီၢ်ဖိ, ဟးမၢဆူၣ်ပှၤကညီ, ဟးဃ့ဝဲဒၣ်တၢ်ခိတၢ်သွဲယါန့ၣ် မံၤဟူသၣ်ဖျါဂ့ၤမး. သနာ်က့ဖိၣ်ဃဲဒုးတကနၣ်ဃုာ်ဝဲဒၣ်ကၠီၤပၤအါဘၣ်. ဘၣ်ဆၣ်ဒီး ပျဲတုၤအဝဲ အဲၣ်ဒိးသ့ၣ်ညါဝဲဒၣ် ဘၣ်ဃးဝဲဒၣ်လၢထံဘီတဘိန့ၣ် အဂ့ၢ်အကျိၤဒီးတၢ်တခါလၢထံၣ်ဝဲဒၣ်ထံဃီန့ၣ်နီၤ, လၢခံတနၤနီၢ်ကစၢ်န့ၣ်မံတန့ၢ်ဘၣ်နီၤ. ဖဲန့ၣ်အဝဲဆၢတဲာ်လီၤသးလၢ ကလဲၤလ့အီၣ်ဒ့ၣ်တဂၤန့ၣ်လီၤ. ဘၣ်ဆၣ်ဒီးအဝဲတလဲၤလၢထံဘီတဘိန့ၣ်ဘၣ်. ဆိကမိၣ်ကလဲၤလၢကၠီၤပၤအနုၢ်ကပၤတပၤနီၤ, လၢန့ၣ်တပၤအီၣ်ဝဲသဝီသ့ၣ်အိၣ်အါအဃိန့ၣ်, ပမ့ၢ်တဲန့ၣ် ပှၤကညီသ့ၣ်အိၣ်အါ ယလဲၤလ့အီၣ်ဒ့ၣ်ဒီးနတလိၣ်ပျံၤတၢ်ယဲဘၣ်နီၤ. အဝဲတလဲၤကိးသကိးဘၣ်နီၤ, လဲၤတဂၤလီၤ. ဘၣ်မနုၤဃိလဲၣ်ဒၣ်အသကိးသ့ၣ်တဖၣ်န့ၣ် က့ၤတုၤမိၢ်ပၢ်ဖံဖုအ့န့ၢ်အီၤလီၤလၢခံ, အဝဲသ့ၣ်ကဟဲလၢဖိၣ်ဃဲဟံၣ်မး အဝဲတအဲၣ်လၢၤဘၣ်နီၤ. သနာ်က့တၢ်ဂ့ၢ်တၢ်ကျိၤလၢအကဲထီၣ်သးဒီးအဝဲသ့ၣ်ဒီသကိးသ့ၣ်တဖၣ်အံၤဒီး အဝဲသ့ၣ်န့ၣ်တဲပၠးပှၤသဝီဖိသ့ၣ်တဖၣ်အံၤဒံးဘၣ်နီၤ. တတဲပၠးနီတဂၤဒံးဘၣ်. ဘၣ်မနုၤဃိလဲၣ်န့ၣ် အဝဲသ့ၣ်သ့ၣ်ညါဝဲနီၤ, မ့ၢ်တဲပၠးလံန့ၣ် တၢ်ကကဲထီၣ်သးဒီးအဝဲသ့ၣ်တမံၤမံၤန့ၣ်လီၤ. ဒီးဖဲတၢ်တနၤန့ၣ်ဖိၣ်ဃဲန့ၣ် အဝဲကၠီၤလီၤဒီးအအိၣ်ဆီဒၢတဖျၢၣ်န့ၣ်ဒီး ဒ်လီၤလံနီၤ, ဝံၤဒီးဝဲဒၣ်ဒီး အကုဖိတဒု, ဒီးပုၢ်နုာ်လီၤဝဲဒၣ်ဒီဖိတဘ့ၣ်, လဲၤလံ, လဲၤလီၤလၢကၠီၤပၤအနုၢ်ကပၤန့ၣ်နီၤ. ဖဲန့ၣ်အခါဒီးလၢကၠီၤပၤအနုၢ်ပူၤန့ၣ် ပှၢ်ဖိၣ်ဃဲန့ၣ်ကွၢ်ကၠိဝဲဒၣ်န့ၣ် တၢ်ကပြုၢ်ကပြီၤတၢ်သူၣ်ဝံၣ်သးဆၢသီၣ်ညါန့ၣ် ပှၤကညီမၤထါမၤထါမဒုဧါနီၤ. ဖိၣ်ဃဲန့ၣ်အဲၣ်ဒိးလဲၤဝဲနုာ်ရၣ် သနာ်က့ ပှၤကညီကလီကလးဒီးကလဲၤဝဲနုာ်လီၤဝဲဒၣ်လၢကၠီၤပၤနုၢ်ပူၤတမ့ၢ်တၢ်လၢညီဘၣ်နီၤ. ကဘၣ်မ့ၢ်ဝဲပှၤသ့ၣ်တဖၣ်လၢအပတီၢ်ကဘၣ်အိၣ်နီၤ. မးလဲၤဝဲနုာ်လီၤဝဲဒၣ်သ့န့ၣ်လီၤ. ဖဲန့ၣ်နီၤ ဖိၣ်ဃဲလဲၤဝဲဒၣ်လၢစံာ်ပျီပူၤဒီးမၤယါလီၤ. တကံကီၤသီၣ်ဒ့ၣ်ကီၤသီၣ်မုာ်ဂ့ၤမးနီၤ, ဒီးနၢ်ကိၢ်လံသ့ၣ်တဖၣ်န့ၣ်ဒီးယူၤဝ့ၢ်ဝီၤညါနီၤ. ဒီးတၢ်တနၤန့ၣ်မူခိၣ်တစူၤဘၣ်နၤဧၢနီၤ, တၢ်အၢသ့ၣ်တအၢယံၤဘၣ်, ဒီးလါန့ၣ်ကပီၤလီၤဝဲဒၣ်စ့ကြၢး. ဖိၣ်ဃဲန့ၣ်ကွၢ်ထီၣ်လါဒီးပှၢ် တူၢ်ဘၣ်ဝဲဒၣ်မုာ်ယံၤ. ဒီးခီဖျိလၢလါကပီၤလီၤအဃိန့ၣ်နီၤ, နမ့ၢ်ကွၢ်ဝဲဒၣ်လၢစံာ်ပျီပူၤန့ၣ် တၢ်ဖျါဝဲဒၣ်ကဒုကဒုဖျါဝဲဒၣ်ရှဲက့ၤမး. သနာ်က့လၢနကလ့အီၣ်ဝဲဒၣ်ဒ့ၣ် နကဟးဖီၣ်ဝဲဒၣ်ဒ့ၣ်ဒီး တမ့ၢ်လၢအကပီၤထဲန့ၣ်ညါအံၤဘၣ်နီၤ. အဃိန့ၣ်ဖိၣ်ဃဲန့ၣ် ကၠီၤထီၣ်အိၣ်ဆၢဒဲးလဲၤလံနီၤ, ဃီၤထီၣ်ဝဲဒၣ်စံာ်ပျီကကနီၤ, ထံၣ်ဝဲဒၣ်ဒ့ၣ်ဖိတဘ့ၣ်ဖီၣ်ဝဲဒၣ်နီၤ, ထံၣ်ဒီးလၢတဘ့ၣ်ဖီၣ်ဝဲဒၣ် ပှၢ် ကစၢ်သးခုအံၤမးနီၤ. တနၤညါအံၤမ့ၢ်ဒ့ၣ်ဒူၣ်ဟဲထီၣ်အါတၢ်လံနီၤ. အဃိန့ၣ် အနီၢ်ကစၢ်န့ၣ် ဖီၣ်ဝဲဒၣ်ဒ့ၣ်န့ၣ်န့ၣ် ဟိထီၣ်ဘးဘ့ၣ်လၢ 20 30 လံနီၤ. န့ၣ်ကွၢ်လီၤဝဲဒၣ်လၢကုပူၤဒီး ဆိကမိၣ်တနၤညါဒ်ဘၣ်ဂီၢ်လံနီၤ. အဝဲကဟဲက့ၤ သနာ်က့ဆၢကတီၢ်ဖဲအဝဲကဟဲက့ၤအခါန့ၣ်နီၤ, အဝဲကွၢ်လီၤလၢ စံာ်ပျီကပၤအိၣ်ဒီး ထံကျိဆံးဆံးအိၣ်ဒီးထံန့ၣ်ယွၤလီၤဝဲဒၣ်ဒီးဖဲန့ၣ်အခါနီၤ, အိၣ်သ့ၣ်ဒံးဒီး ဒ့ၣ်မိၢ်ပှၢ်ဖးဒိၣ်တဘ့ၣ်တဘျဲဘၣ်နီၤ. ဖိၣ်ဃဲန့ၣ်ဆိကမိၣ်ဒၣ် အ့ဟ့, ဒ့ၣ်တဘ့ၣ်မ့ၢ်အဒိၣ်တၢ်သ့ၣ်လံ, တၢ်အံၤဒ့ၣ်ထီကလီၤ အဒ့ၣ်ဘီ အဒ့ၣ်မုၢ် အဒ့ၣ်မနုၤလီၤနီၤ. ဖိၣ်ဃဲန့ၣ်ကွၢ်ဒ်အ့ဟ့ ဒ့ၣ်ယံာ်ယံာ်တထံၣ်ဘၣ်နီတဘျီလံ. အဃိန့ၣ်နီၤ, အနီၢ်ကစၢ်န့ၣ် လဲၤဝဲဒၣ်ကယီကယီကယီဒီး အဝဲတပျဲဝဲဒၣ်လၢနီၤ ဒီးစုဒ့ခံခီန့ၣ်လီၤနီၤ. ဝဲပာ်လီၤအိၣ်ဆီဒီး ဖီတံၢ်ဝဲဒၣ်ထံဃီန့ၣ် အ့ဒ့တဘ့ၣ်တဘြဲဘၣ်. ဝဲဖီတံၢ်ဝဲဒ့တဘ့ၣ်န့ၣ် ဃိးလဲၤလိယၤနီၤ. နလၢခံကတၢၢ်ဖိၣ်ဃဲန့ၣ် ဖီတံၢ်အဝဲဒၣ်ဝံၤလီၤန့ၣ် ပအုၣ်နုာ်လီၤဝဲလၢကုပူၤန့ၣ်နီၤ. ပအုၣ်နုာ်လီၤဝဲကုပူၤလီၤ အဝဲဟဲက့ၤလၢဟံၣ်န့ၣ်လီၤ. ဒီးဖဲအဝဲဟဲက့ၤလၢဟံၣ်အခါန့ၣ် အဝဲပာ်ဃာ်ဝဲဒၣ်ဒ့ၣ်တဘ့ၣ်န့ၣ်နီၤ, လဲၤစုၣ်လီၤဝဲဒၣ်လၢ သရၣ်ဖးဒိၣ်တဘ့ၣ်အပူၤ ဒ့ၣ်တဘ့ၣ်တသံဒံးဘၣ်. အဝဲတမၤကၣ်မၤဆူးမၤဆါနီတမံၤဘၣ်နီၤ, ပာ်ဃာ်ဝဲဒၣ်ဃဲ ဆိကမိၣ်ဝဲဒၣ်လၢဘၣ်သ့ၣ်ကလဲၤဆါဝဲဒၣ်နီၤ. ကးဘၢလီၤဝဲဒၣ်ခိၣ်မူၤမူၤနီၢ်နီၢ်န့ၣ်လီၤ. မ့မ့ၢ်လၢဒ့ၣ်ဖိလၢအဖီၣ်န့ၢ်ဝဲလၢဒ့ၣ်တဆံးဆံးဖိသ့ၣ်တဖၣ်န့ၣ်ဒီး ဖိၣ်ဃဲချီထီၣ်ထံချီဒီးဟဲက့ၤမၤဝဲလံနီၤ, မၤအီၣ်ဝဲဒၣ်လံ. ဒီးလၢခံတနံၤဂီၤခီဂီၤဖဲမုၢ်ဟဲထီၣ်အခါန့ၣ်နီၤ, ဖိၣ်ဃဲန့ၣ် ဝဲဆ့ၣ်နီၤအီၣ်မ့ၤ, အီၣ်မ့ၤဒီးဒ့ၣ်လၢမနၤက့လဲၤဃုဝဲဒၣ်န့ၣ်လီၤ. ဝံၤလီၤန့ၣ် အဝဲကွၢ်လီၤဒီးဒ့ၣ်ဖးဒိၣ်တဘ့ၣ်န့ၣ်နီၤ, ဝဲဆိကမိၣ်ဝဲဒၣ်ဒ့ၣ်ဖးဒိၣ်တဘ့ၣ် ယမ့ၢ်လဲၤဆါဒီး မ့ၢ်ကန့ၢ်ဆံးဧါလဲၣ်နီၤ. ဘၣ်သ့ၣ်သ့ၣ် ယမ့ၢ်လဲၤဆါလၢစီၤပၤနုၢ်ပူၤဒီး စီၤပၤမ့ၢ်ထံၣ်ဝဲဒၣ်ဒ့ၣ်ယဲဒီးကပှ့ၤယတၢ်နီၤ ဆိကမိၣ်ဒၣ်. ဖဲန့ၣ်အကစၢ်န့ၣ် ဆိကမိၣ်တခီခီ အီၣ်မ့ၤတခီလီၤ တၢ်ဘၣ်မုာ်မး. သနာ်က့ ဖဲအဝဲကွၢ်ဝဲဒၣ်ဒ့ၣ်အခါန့ၣ်နီၤ, လီၤဂာ်လၢဒ့ၣ်တဘ့ၣ်ကွၢ်ထံအီၤညါမုာ်ယုၢ်ဒၣ်နီၤ, ဖိၣ်ဃဲန့ၣ်ကၠီၣ်တံၢ်သးလံနီၤ. ဒီးဒ့ၣ်တဘ့ၣ် ယဆိကမိၣ်ဒၣ်ဒီးမ့ၢ် အနၢ်ပၢၢ်ယကျိာ်တမ့ၢ်ဘၣ်လီၤနီၤ, ကွၢ်ထံပသ့ၣ်ဒီးယမဲာ်လီၤပျံၤတၢ်လီၤနီၤ. ဖိၣ်ဃဲန့ၣ်ကွၢ်ဒ့ၣ်, ဒီးဒ့ၣ်တဲဝဲ, နကွၢ်ပသ့ၣ်ဒီးယမဲာ်တဘၢဘၢန့ၣ်မ့ၢ် နတဲတၢ်သ့ဘၣ်တဲဝဲ. ဖိၣ်ဃဲတဲတကတၢၢ်ဒံး ဒ့ၣ်တဘ့ၣ်န့ၣ်တဲတၢ်သ့နၤဧၢ. ဒ့ၣ်တဘ့ၣ်န့ၣ်ကွၢ်ထီၣ်ဝဲဒၣ်ဖိၣ်ဃဲမဲာ်ဒီးတဲဝဲဒၣ်, မ့ၢ်ယၤန့ၣ်ယတဲတၢ်သ့နီၤ, အကလုၢ်န့ၣ်လၢပိာ်မုၣ်ကလုၢ်လီၤ. ဖိၣ်ဃဲကၠီၣ်တံၢ်သးလံနၤဧၢ. ဖိၣ်ဃဲကရီပာ်လီၤဝဲဒၣ် နလဲၣ် အလီၢ်ကဘံၣ်လီၢ်ခီသ့ၣ်တဖၣ်လီၤ အကစၢ်န့ၣ် ထွါကွံာ်ဝဲဒၣ်မဲာ်သၣ်ချံလၢကွၢ်ထံဝဲနၤဧၢ. ဟ့, မ့ၢ်ကဒ့ၣ်တဘ့ၣ်အံၤအကလုၢ် လီၤဂာ်လၢပိာ်မုၣ်ဒ့ၣ်တဘ့ၣ်တဲတၢ်သ့အီၤ. အဝဲလဲၤဝဲဒၣ်လၢဒ့ၣ်တဘ့ၣ်န့ၣ်ကွၢ်လီၤဝဲဒၣ်, တဲဝဲဒၣ်, ဒ့ၣ်ဒ့ၣ်, မ့ၢ်ကနတဲတၢ်ဒီးယၤဝဲ. ဒ့ၣ်တဘ့ၣ်ကွၢ်ထီၣ်မဲာ်ဒီးဖျါဆံမဲာ် ကြဲးကြဲးကြဲး, ကျဲးကျးလီၤခိၣ်. ဝံၤလီၤန့ၣ်တဲဝဲဒၣ်, မ့ၢ်မ့ၢ်ယတဲတၢ်နၤ, ဒီးနစဲးယၤတမ့ၢ်အီၤ, ယတဲတၢ်သ့ဧါတသ့ဧါနီၤ. ဖဲန့ၣ်အခါဖိၣ်ဃဲမၤယါလီၤ. ဖိၣ်ဃဲဘိၣ်ကလီၤဃံအီၤထီနီၤ, ဖုတလၢ်တဲဝဲ, ဒ့ၣ်ဖးဒိၣ်တဘ့ၣ်တဲတၢ်သ့, ဒီးနတဲနကဲဒ့ၣ်မနုၤလဲၣ် ဖိၣ်ဃဲစးအီၤ. ဖဲန့ၣ်အခါန့ၣ် ဒ့ၣ်ဖးဒိၣ်တဘ့ၣ်န့ၣ်နီၤ, အကလုၢ်န့ၣ်ပိာ်မုၣ်အဃိန့ၣ် ကဘၣ်မ့ၢ်ဝဲဒၣ်မိၢ်န့ၣ်လီၤနီၤ. ဖိၣ်ဃဲန့ၣ်ဆိကမိၣ်ဝဲလံ. ဝံၤလီၤန့ၣ်ဒ့ၣ်တဘ့ၣ် ကွၢ်ထီၣ်ဝဲဒၣ်ဖိၣ်ဃဲမဲာ်နီၤ, ဖဲန့ၣ်အမဲာ်သၣ်ချံဒ့ဆီတလဲသးအံၤလံနီၤ. တဲဝဲဒၣ်, နၤန့ၣ်ပှၤကိးနမံၤဒ်လဲၣ်နီၤ စးဝဲဒၣ်. ဖိၣ်ဃဲန့ၣ်တဲအီၤ, ယၤန့ၣ်ပှၤကိးယၤလၢမံၤဖိၣ်ဃဲတဲဝဲ ယမံၤတအိၣ်ဘၣ် နကိးယၤလၢဖိၣ်ဃဲသ့လီၤ. ဒီးဘၣ်မနုၤအဃိနမံၤဖိၣ်ဃဲလီၤနီၤ ဒ့ၣ်ဘ့ၣ်စး. ဒီးလၢသဝီပူၤ ပှၤမိၢ်ပှၤပၢ်မ့ၢ်တအိၣ်ဘၣ်ဒီး ပှၤကိးလၢဖိၣ်ဃဲတဲဝဲ, ယဲယမိၢ်ယပၢ်သံသဒၣ်ကွံာ်လၢယနီၢ်ဆံးခါလံအဃိန့ၣ်, စးထီၣ်ဖဲအဝဲသ့ၣ်သံဝံၤ ပှၤကိးန့ၢ်ယမံၤလၢဖိၣ်ဃဲ ယမံၤတအိၣ်တဲဝဲ. န့ၣ်တဲဝဲ, နအိၣ်တဂၤလၢ်, ဒ့ၣ်တဘ့ၣ်န့ၣ်စး. ဖိၣ်ဃဲတဲအီၤ မ့ၢ်ယအိၣ်တဂၤလီၤတဲ. နတၢ်လီၤသးကညီၤညါနီၤ. ဖဲန့ၣ်ဖိၣ်ဃဲက့ၤစးကဒါအီၤ, တဲဝဲမ့မ့ၢ်လၢနၤမး, ဒီးနတဲအသ့နလဲၤမၤလိကညီကျိာ်ဖျါဝဲ. ဖဲန့ၣ်နီၤ, ဒ့ၣ်တဘ့ၣ်အမဲာ်သၣ်ချံန့ၣ် ကပီၤထီၣ်ဝဲဒၣ်ကဖီယီၤဖိနီၤ တကျ့ဒီး မဲာ်ထံမဲာ်နိလီၤနီၤ. တဲဝဲဒၣ်ဖိၣ်ဃဲနီၤ, နထံၣ်ယၤန့ၣ်ယကဲဒ့ၣ်, အနီၢ်ကီၢ်န့ၣ်ယၤန့ၣ်တမ့ၢ်ဒ့ၣ်ဘၣ်နီၤ တဲဝဲ. ဖိၣ်ဃဲန့ၣ်ကၠီၣ်ထံသးလံနၤဧၢ, နတမ့ၢ်ဒ့ၣ်ဧါတဲဝဲ. ဒီးနတမ့ၢ်ဒ့ၣ်ဒီးနကဲတၢ်မနုၤလီၤ. ဒီးနၤအံၤဒ့ၣ်တမ့ၢ်ဧါတဲဝဲ, နကွၢ်နခီၣ်ခံခီ စုဒ့ခံခီဒီး, ဖိၣ်ဃဲန့ၣ်ပလၢၢ်လီၤဘၣ်ဒ့ၣ်တမ့ၢ်ဧါလီၤ. ဖဲန့ၣ်ဖိၣ်ဃဲထံၣ်ဝဲဒၣ်လၢအမဲာ်ထံလီၤလီၤန့ၣ် ဖိၣ်ဃဲစးန့ၣ်လီၤ. ဒီးနကဲဒ့ၣ်နဟီၣ်သ့ယဲၢ်ဧါ ဖိၣ်ဃဲတဲ. ဖဲန့ၣ်နီၤ ဒ့ၣ်တဘ့ၣ်ကွၢ်ထီၣ်မဲာ်ဒ့ၣ်တဘ့ၣ်တဲအီၤ, ယတဲနၤလံ, ယၤန့ၣ်တမ့ၢ်ဒ့ၣ်ဘၣ်. အနီၢ်ကီၢ်န့ၣ် ယၤန့ၣ်ကဲဝဲဒၣ် မုၢ်ဃါမုၣ်နီၤတဲဝဲ. ဖိၣ်ဃဲန့ၣ်ကၠီၣ်ထံသးလံ, မုၢ်ဃါမုၣ်ဧါတဲဝဲ. ဒီးမုၢ်ဃါမုၣ်ဒီး ယနၢ်ဟူဘၣ်လၢ ယမိၢ်ယပၢ်ယဖံယဖုလၢအိၣ်လၢသဝီတဖျၢၣ်အပူၤန့ၣ် တဲပၠးဝဲဘၣ်ဃးလၢတၢ်လၢပျၢၤ, ယဆိကမိၣ်လၢတအိၣ်နီၢ်ကီၢ်ဘၣ်ဒီး, ဒ့ၣ်တမ့ၢ်ဒီးအိၣ်နီၢ်ကီၢ်လီၤတဲဝဲ. ဘၣ်မနုၤဃိယဘၣ်ကဲထီၣ်ဒ့ၣ်လဲၣ်န့ၣ်နီၤ ပတဲပၠးဝဲဒၣ်န့ၣ်လီၤ. ဘၣ်တနံၤတဲဝဲ ယသဝီဖိတဖျၢၣ်နီၤ အိၣ်ဝဲဒၣ်တယံၤဒီး နသုသဝီဘၣ်တဲဝဲ. ဖဲန့ၣ်အဝဲနဲၣ်ကၠိထီၣ်ဝဲဒၣ်လၢမုၢ်ထီၣ်တပၤန့ၣ်လီၤ. တဲဝဲဒၣ်နမ့ၢ်လဲၤထီၣ်ဝဲဒၣ်ကစၢၢ်သၢလူၢ်လွံၢ်လူၢ်န့ၣ်ဖဲန့ၣ်နီၤ ပတၢ်လီၢ်အိၣ်ဖဲန့ၣ်လီၤ. မုၢ်ဃါမုၣ်သ့ၣ်တဖၣ်န့ၣ်အိၣ်တၢ်လီၢ်ဖဲန့ၣ်လီၤ. ဒီးဘၣ်တနံၤ အဝဲနဲၣ်ကၠိလၢစီၤပၤနုၢ်ပူၤန့ၣ် နထံၣ်ဧါတဲဝဲ. ဖိၣ်ဃဲကွၢ် ဖိၣ်ဃဲတဲသ့ၣ်ညါဝဲ, စီၤပၤနုၢ်မးတဲဝဲ. စီၤပၤနုၢ်န့ၣ် ပှၤလဲၤနုာ်န့ၣ်တကြီ, လဲၤနုာ်တညီကကြီဘၣ်တဲဝဲ. ဖဲန့ၣ်နီၤ ဒ့ၣ်တဘ့ၣ်တဲအီၤ, စီၤပၤဒီးအပျဲၢ်အဘီၣ်သ့ၣ်တဖၣ်န့ၣ်န့ၣ် တဲဝဲလဲၤလၢပတၢ်လီၢ်, ဒီးလၢပတၢ်လီၢ်န့ၣ်တဲဝဲ ကအိၣ်ဝဲဒၣ်ဒီး တကီဖီထူတဖီတဲဝဲ, ပကတဲဒီး တကီဖီထူ အကဲထူနီၢ်ကီၢ်လၢ်, ဒ်မ့ၢ်ဒီးထူနီၢ်ကီၢ်ဝဲ, အနီၢ်ကီၢ်န့ၣ် တကီဖီထူတဖီန့ၣ်န့ၣ် တဲဝဲ လၢပတၢ်လီၢ်န့ၣ် ကအိၣ်ဝဲဒၣ်ဒီးနိၣ်ဖိတဖျၢၣ် ထံဆံဂ့ၤမး, အိၣ်လၢနိၣ်ခီၣ်သးဒီးပကွၢ်ထွဲအီၤ ဘၣ်မနုၤဃိလဲၣ်န့ၣ် ကဲဝဲဒၣ် ပသးသမူနီၤတဲဝဲ. ဖိၣ်ဃဲစး ဒီးကဲနသးသမူဒီး တကီဖီထူတဖီန့ၣ် အအိၣ်ဖဲလဲၣ်ခဲကနံၣ်အံၤနီၤ. တဲဝဲဒၣ်ဖဲတၢ်တနံၤန့ၣ် စီၤပၤဒီး အပျဲၢ်အဘီၣ်သ့ၣ်တဖၣ်န့ၣ် လဲၤဝဲဒၣ်ဒီး ထံၣ်ဝဲဒၣ်နီၤ. ဝံၤဘျီန့ၣ် အဝဲသ့ၣ်သူၣ်လီၤသးကွံဝဲဒၣ် အဲၣ်ဒိးန့ၢ်ဝဲဒၣ်, ဒီးလၢမုၢ်နၤခါ လဲၤအီၣ်ဟုၣ်ဝဲဒၣ်တကီဖီထူတဖီန့ၣ်, ဒီးဟဲက့ၤကၠီၤဝဲဒၣ်လၢအနိၣ်ပူၤ, စးထီၣ်ဖဲန့ၣ်ဝံၤ ပကဲထီၣ်မုၢ်ဃါမုၢ်န့ၣ်တဲဝဲ, လီၤဂာ်ဝဲဒၣ်လၢတၢ်စိၢ်ဃီၣ်ဘၣ်ပှၤဒီး တနီၤနီၤကကဲထီၣ်ဝဲဒၣ်လၢကျီၢ်ပနၢ်, တနီၤနီၤကကဲထီၣ်ဝဲဒၣ်လၢဒ့ၣ်, တနီၤနီၤဒ်ကကဲထီၣ်ဝဲဒၣ်လၢနၢ်ကိၢ်လံဧါ, ကကဲထီၣ်ဝဲဒၣ်လၢဒိၣ်ဧါနီၤ, ကကဲထီၣ်ဝဲဒၣ်လၢတကံၤဧါယၤန့ၣ်. ဖိၣ်ဃဲန့ၣ်ကၠီၣ်ထံသးလံနၤဧၢ, တၢ်မၤတခိၣ်အံၤ ယမံမီၢ်တၢ်ဒုးမ့ၢ်ပၠးလီၢ်နီၤ, အနီၢ်ကစၢ်န့ၣ်ဖီၣ်လီၤဒီးဖီၣ်ဒ့ၣ်တဘ့ၣ်ဒီး, တဲဝဲဒၣ်, နတဲတၢ်တခါအံၤ ယဘၣ်နၢ်ပၢၢ်လဲၣ်တဲဝဲ, ဒီးတဲဝဲဒၣ် နတနၢ်ပၢၢ်ယၤလဲၣ်, ယတဲနၤ တကီဖီထူတဖီန့ၣ်န့ၣ် ကဲဝဲဒၣ်ပသးသမူ, ဒီးစီၤပၤန့ၣ်လဲၤအီၣ်ဟုၣ်ပတၢ်လၢမုၢ်နၤတၢ်ခံး, ဒီးခဲကဲအိၣ်လၢအနိၣ်ပူၤန့ၣ်လီၤ တဲဝဲ. မုၢ်တနံၤပမ့ၢ်က့ၤဟံးကဒါဝဲဒၣ်တကီဖီထူန့ၣ်တဖီန့ၣ်ဒီး ပမ့ၢ်က့ၤပာ်ဝဲဒၣ်လၢနိၣ်တဖျၢၣ်န့ၣ်ပူၤန့ၣ်န့ၣ် တဲဝဲဒၣ်, မုၢ်ဃါမုၢ်သ့ၣ်တဖၣ်န့ၣ် ကဟဲက့ၤကတၢၢ်ထီၣ်ကဒါအံၤဝဲဒၣ်, လီၤဂာ်ဝဲဒၣ်ဒ်သိးလၢညါအသိးန့ၣ်လီၤ. ကအိၣ်ဝဲဒၣ်ဒီးအဒ့ၣ်, ဖဲန့ၣ်ဖိၣ်ဃဲန့ၣ်တနာ်အီၣ်အါအါဘၣ်. ဝံၤလီၤန့ၣ် အဝဲတဲဝဲဒၣ်ဖိၣ်ဃဲ, နမၤစၢၤယၤကသ့ဧါနီၤ, ယအဲၣ်ဒိးလၢ နလဲၤဟံးန့ၢ်ယၤတကီဖီထူတဖီလၢစီၤပၤလဲၤအီၣ်ဟုၣ်ပတၢ်န့ၣ်, ဝံၤလီၤန့ၣ် နက့ၤပာ်န့ၢ်ယၤလၢပနိၣ်တဖျၢၣ်န့ၣ်ပူၤ, နမ့ၢ်တနာ်အီၣ်ယၤဘၣ်န့ၣ် တဲဝဲ နကၠီၤထီၣ်ယၤဒီး နလဲၤအါမးလၢ ကစၢၢ်သၢလူၢ်န့ၣ်လီၢ်ခံန့ၣ် နကထံၣ်ဝဲဒၣ်နိၣ်အိၣ်တဖျၢၣ်. ဖဲန့ၣ် ပှၤတအိၣ်နီတဂၤဘၣ်. ဖိၣ်ဃဲန့ၣ်အဲၣ်ဒိးသ့ၣ်ညါ, တၢ်ဖိၣ်ဃဲနကွၢ်ဒုးနသ့ၣ်ညါလီၤနီၤ, မ့ၢ်အဲၣ်ဒိးသ့ၣ်ညါတမံၤတမံၤန့ၣ် အဝဲအဲၣ်ဒိးလဲၤထံၣ်ဝဲဒၣ်လၢအကစၢ်ကိၢ်ဒဲးမးနီၤ, အဝဲကနာ်ဝဲဒၣ်. ဖဲန့ၣ်ဒ့ၣ်တဘ့ၣ်န့ၣ်တဲအီၤ, မ့ၢ်ဟဲန့ၣ်န့ၣ် ကတဲာ်ကတီၤနသး, နကၠီၤထီၣ်ယၤ, ဝံၤလီၤန့ၣ် ပကလဲၤဒ်သိးသိး. ဖဲန့ၣ်အခါဘၣ်လၢဖိၣ်ဃဲအသကိးခံဂၤသၢဂၤန့ၣ် ဟဲဟးလၢအအိၣ်နၤ, ဝဲဖိၣ်ဃဲမၤမနုၤလီၤနၤဝဲ. ဖိၣ်ဃဲန့ၣ်ကၠီထံသးလံနၤ တဲဝဲ, ဒ့ၣ်ဒ့ၣ်နီၤ တဲဝဲ, ကိးဝဲဒၣ်နီၤ, မုၢ်ဃးမုၢ်ဖိ မုၢ်ဃးမုၢ်ဖိနီၤ, တဲတၢ်ဘၣ်ဆိနီၤ ယသကိးဟဲလၢယအိၣ်တဲဝဲ. မုၢ်ဃးမုၢ်ဖိတဲ အၢ ယသ့ၣ်ညါလံတဲဝဲ, နီၢ်ကီၢ်န့ၣ်မုၢ်ဃးမုၢ်န့ၣ် ကဲနၤကတၢၢ်ထီၣ်ဘၣ်လၢဒ့ၣ်သနာ်က့န့ၣ် သ့ၣ်ညါတၢ်လဲၤကၠီ. ဖဲန့ၣ်ဖိၣ်ဃဲအသကိးသ့ၣ်တဖၣ်န့ၣ် ဟဲဝဲနုာ်ဟံၣ်ဝံၤလီၤ, ဝဲသကိးတဲဝဲ ထံၣ်ပသ့ၣ်ဒီးဒ့ၣ်တဘ့ၣ်, ဒီးဒ့ၣ်တဘ့ၣ်ဒ့ၣ်မနုၤလီၤတဲဝဲ, နလဲၤမၤန့ၢ်ဖဲလဲၣ်. ဖိၣ်ဃဲန့ၣ်တဲဝဲ, အီ မနၤဂ့ၤ ယလဲၤဃုလ့အီၣ်ဒ့ၣ်လၢစီၤပၤနူၢ်ကပၤတဲဝဲ, ယလဲၤမၤန့ၢ်ဒ့ၣ်တဘ့ၣ်မး သနာ်က့ဒ့ၣ်မနုၤလဲၣ် ယတသ့ၣ်ညါဘၣ်နီၤ. ဝဲသကိးသ့ၣ်တဖၣ်န့ၣ် ပျဲဒုးထံထီၣ်ဝဲဒၣ်လၢဒ့ၣ်တဘ့ၣ်န့ၣ် ဘီၣ်သိလီၤအီၣ်လီၤအီၣ်ရၣ်ထဲ, ဘၣ်ပိာ်ယၤတဲဝဲ, ပကမၤလ့ၤဘ့ၣ်ဒ်နီၤ, ကဖီဒံး, ဖိၣ်ဃဲတဲသကိးအိၣ်ခိးအိၣ်ခိးကိး, ဒ့ၣ်တဘ့ၣ်ဒုး မၤန့ၢ်ဒံးဘၣ်ဆိတဲဝဲ. ဖိၣ်ဃဲသကိးသ့ၣ်တဖၣ်ကၠီထံဒီးလၢ ဒီးမၤဒ်ညါလီၤ, ကိးနံၤကိးနံၤဒီး နလဲၤဃုအီၣ်ဒၣ်မ့ၢ်န့ၢ်ဒီး ပမၤအီၣ်ဒ်သိးသိးလံ, ယဟဲကၠီၤတသ့ခံကိၢ်တဲဝဲ. ဖိၣ်ဃဲမဲာ်ကျိၣ်လံနၤဧၢ, ဆိကမိၣ်ဟဲထွံၣ်သံဒီးလံဝဲနီၤ. ယသကိးဒူၣ်အံၤမ့ၢ်ဖီဒ့ၣ်တဘ့ၣ်ဒီး ဒ့ၣ်တဘ့ၣ်ဒီး တမ့ၢ်ဝဲဒၣ်ဒ့ၣ်ဘၣ်ကဲမုၢ်ဃါနီၤ, ယတအဲၣ်ဒိးတဲပၠးဝဲသ့ယဘၣ်နီၤ. ဖဲန့ၣ်အသကိးန့ၣ်နီၤ, ပှၤတနီၤနီၤဒ်လဲၣ်ကျ့ထီၣ်ဝဲဃဲၤ လဲၤမၤကဲထီၣ်မ့ၣ်အူလီၤ ကဖီဒ့ၣ်တဘ့ၣ်လီၤနီၤ. ဖဲန့ၣ်ဖိၣ်ဃဲတဲသကိးသ့ၣ် ယဃ့ဝံသးစူၤနသုလီၤနီၤ, မၤယဲအံၤနီၤ, ဒ့ၣ်တဘ့ၣ်အံၤန့ၣ် ယဆိကမိၣ်ယကလဲၤဝဲနုာ်လၢစီၤပၤနူၢ်ပူၤ, ယကလဲၤဆါန့ၢ်စီၤပၤတဲဝဲ, ဘၣ်သ့ၣ်သ့ၣ် ယလဲၤဝဲနုာ်လၢစီၤပၤနူၢ်ပူၤကန့ၢ်နၤ. ပှၤပျဲဒုးအသကိးသ့ၣ်တဖၣ်နၢ်ဟူယဲထံဃီန့ၣ်နီၤ, အဝဲသ့ၣ်တဲဝဲ, အၢ မ့ၢ်ဒီးတဲဝဲဖိၣ်ဃဲ, နတၢ်အံၤကဲမး, ဒ့ၣ်တဘ့ၣ်အံၤနီၤ, နမ့ၢ်လဲၤဆါန့ၢ်စီၤပၤ နလဲၤဟးလိာ်ကွံာ်ဝဲလၢစီၤပၤနူၢ်ပူၤယဲ, နသ့ၣ်ညါပဝဲဒၣ်ပအဲၣ်ဒိးလဲၤရၣ်, ပလဲၤတညီဘၣ်နီၤတဲဝဲ. ဖဲန့ၣ်ပှၤ ဖိၣ်ဃဲခိၣ်ပူၤလံနၤ, ကစၢ်ကသါညါကိးညါနီၤ, တၢ်အံၤယမ့ၢ်တတဲလံယသကိးယဲဘၣ်ဒီးနီၤ, ဘၣ်သ့ၣ်သ့ၣ် ဒ့ၣ်ဘ့ၣ်ဒီးကဲထီၣ်လ့ၤဘ့ၣ်လံနီၤ ဆိကမိၣ်ဝဲ. ပှၤဖဲန့ၣ်အသကိးသ့ၣ်တဖၣ်န့ၣ် ဘိလီၤသ့းဝံၤလီၤန့ၣ် မၤယဲလီၤ, အီဒီးဖိၣ်ဃဲဝံၤလီၤန့ၣ်နီၤ, သ့ၣ်တဲဝဲဒၣ် ခဲကဲဆၢကတီၢ်ဘၣ်လၢဘၣ်လဲၤမၤလံအဃိန့ၣ် လဲၤမၤလီၤနီၤ. အဃိန့ၣ်အဝဲသ့ၣ်လဲၤမၤလီၤ. မ့ၢ်လၢဖိၣ်ဃဲဒီး ခွဲးတံၢ်ဒ့ၣ်ဘ့ၣ်လံ တဲဝဲဒၣ်, မုၢ်ဃါမုၢ် မုၢ်ဃါမုၢ်တဲဝဲ, မၤယဲယဲအံၤ, ပကဘၣ်ကရီလဲၤလီၤ. လံ, မ့ၢ်ယၤဒီးတလိၣ်ကတဲာ်ကတီၤနီတမံၤဘၣ်တဲဝဲ, ယဲတၢ်ကူတၢ်ကၤတအိၣ်တဲဝဲ ယကလဲၤယဲအံၤလီၤနီၤ. အဝဲဝံထီၣ်ဝဲဒၣ်ဒီးကုဒုဒီးဃဲၤတဘ့ၣ်နီၤ လဲၤလံနီၤ. အဝဲပုၢ်နုာ်လီၤဒ့ၣ်တဘ့ၣ်န့ၣ်လၢအကုပူၤလီၤန့ၣ်နီၤ. ဃီၤထီၣ်ဝဲဒၣ်လၢမုၢ်ထီၣ်တပၤလဲၤလံနီၤ. လဲၤထီၣ်ကစၢၢ်တလူၢ်လီၤတကွၢ်, ထီတလူၢ်လီၤတကွၢ်, ဒီးထီကဒီးတလူၢ်ဒီးလီၤတကွၢ်န့ၣ်လီၤ. ဖဲအဝဲလီၤဝဲဒၣ်အခါန့ၣ် ဖိၣ်ဃဲကွၢ်ကၠိလၢယံၤန့ၣ်ထံၣ်ကၠိဝဲဒၣ်လံနၤဧၢ, တၢ်ပျီဖးလဲၢ်အိၣ်ဒီးသ့ၣ်ထူဖိဝၣ်ထူဖိသ့ၣ်တဖၣ်န့ၣ် ဖျါဃံဖျါလၤဂ့ၤမး. ဒီးလၢသ့ၣ်ထူဝၣ်ထူသ့ၣ်တဖၣ်န့ၣ်အကျါန့ၣ် အိၣ်ဝဲဒၣ်ဒီးနိၣ်ဖိတဖျၢၣ်ထံအိၣ်ညါဆံဘျဲၣ်ဒၣ်နီၤ. ဝၣ်နီၣ်သ့ၣ်လါဟ့ဂ့ၤမး. ဖဲန့ၣ်အိၣ်ဝဲဒၣ်ဒီးကြဲၢ်ဖိဒီး စံၣ်ဝ့ၢ်ဝီၤထိဖိလံၣ်ဖိသ့ၣ်တဖၣ်န့ၣ် ဂဲၤလိာ်ကွဲညါပှၢ်နကွၢ်ညါမုာ်ဂ့ၤမးနီၤ. ဖဲန့ၣ်ဖိၣ်ဃဲန့ၣ် တဲဝဲဒၣ်ဒ့ၣ်တဘ့ၣ်လီၤနီၤ. မုၢ်ဃးမုၢ်ဧၢ တဲဝဲ, အအံၤန့ၣ်ကဲဝဲဒၣ်နဟံၣ်နဃီနလီၢ်နကျဲမ့ၢ်ဧါ. ပှၢ်မုၢ်ဃးမုၢ်န့ၣ်နီၤ, ပကဲဝဲဒ့ၣ်မ့ၢ်ဧါမိၢ်ပှၢ်. ကွၢ်ကၠိလီၤထံဃီန့ၣ် နီၢ်ကစၢ်န့ၣ်မဲာ်ထံလီၤ. ဘံၣ်လီၤမဲာ်လီၤန့ၣ် က့ၤထံၣ်ထီၣ်အံၤဝဲဒၣ်လၢအပူၤကွံာ် အဝဲသ့ၣ်အိၣ်မူဝဲဒၣ်ပှဲၤဒီးတၢ်သူၣ်ဖှံသးညီန့ၣ်လီၤနီၤ. ဖိၣ်ဃဲန့ၣ်နၢ်ပၢၢ်လံ. ဖိၣ်ဃဲတဲအီၤ, ယနာ်အီၤနၤလံ တဲဝဲ, ယထံၣ်ဝဲဒၣ်နိၣ်တဖျၢၣ်အံၤ ထံဆှံ, ဒီးနကွၢ်ယါမးဒ် တဲဝဲ, ညၣ်ဖိသ့ၣ်တဖၣ်န့ၣ် ဂဲၤလိာ်ကွဲထံဖျါဂ့ၤမး. ဖဲန့ၣ်ဖိၣ်ဃဲနာ်ဝဲဒၣ်လံ. ဒီးမ့ၢ်န့ၣ်န့ၣ် ယဘၣ်မၤစၢၤနၤယါလဲၣ်, ယဘၣ်လဲၤဟံးဝဲဒၣ်တကိးဖီလၢစီၤပၤနူၢ်ပူၤ, ဝံၤလီၤန့ၣ်ဟဲက့ၤပာ်လီၤလၢနိၣ်တဖျၢၣ်အံၤပူၤဧါ တဲဝဲ. ဖဲန့ၣ်ဒ့ၣ်တဘ့ၣ်န့ၣ် ကျးကျးလီၤခိၣ်ဒီးတဲဝဲဒၣ် မ့ၢ်ဖိၣ်ဃဲဧၢ တဲဝဲ, မ့ၢ်သ့န့ၣ် ယအဲၣ်ဒိးလၢနမၤစၢၤယါန့ၣ်. ဖဲန့ၣ်ဖိၣ်ဃဲဆိကမိၣ်ထီၣ်လံနၤ တဲဝဲ, မ့ၢ်ယဲန့ၣ်န့ၣ် ယကမၤဒ်လဲၣ် ဒ်သိးယကလဲၤဝဲနုာ်လီၤဘၣ်လၢ စီၤပၤနူၢ်ပူၤ, စီၤပၤနူၢ်ပူၤဒီးပှၤကလီကလးလၢလဲၤဝဲနုာ်တန့ၢ်ဘၣ် တဲဝဲ. လဲၤဝဲနုာ်ဒဲးတဂ့ၤ ယလဲၤတုၤလၢကြဲးခိၣ်ထီးန့ၣ် စီၤပၤပျဲၢ်သ့ၣ်တဖၣ်န့ၣ် ဘၣ်သ့ၣ်လၢကဖီၣ်ယၤဒီးကသွဲၣ်ယကီး တဲဝဲနီၤ. ဖဲန့ၣ်ဒ့ၣ်တဘ့ၣ်န့ၣ်တဲအီၤ, ဒီးဖိၣ်ဃဲ, မုၢ်ကနတဲနသကိးဒီးမ့ၢ်အီၤ, နကလဲၤဆါဝဲဒၣ်ယၤလၢစီၤပၤအအိၣ်, ဒီးဘၣ်သ့ၣ်သ့ၣ် ကဲဝဲဒၣ်တၢ်ခွဲးတၢ်ယာ် လၢနကလဲၤဝဲနုာ်လီၤဝဲဒၣ်လၢစီၤပၤနူၢ်ပူၤန့ၣ်လီၤ. ပှၤ ဖိၣ်ဃဲဆိကမိၣ်ထံအီၤလံနီၤ, ဒီးယမ့ၢ်မၤယါန့ၣ်ဒုး စီၤပၤမ့ၢ်ပှ့ၤနၤလီၤ, နတၢ်န့ၣ်စီၤပၤကးအီၣ်နၤ နသံဝဲယၤ တဲဝဲနီၤ. အါ တလိၣ်ကိၢ်ရ့ၣ် တလိၣ်ကိၢ်ရ့ၣ်နီၤ. ဒ့ၣ်တဘ့ၣ်တဲအီၤ, သံဂီၢ်န့ၣ်တလိၣ်ကိၢ်တဂ့ၤ တဲဝဲ. ဖိၣ်ဃဲန့ၣ်တဲအီၤ ဒီးတလိၣ်ကိၢ်ယါလီၤ, နဆိကမိၣ်လီၤ စီၤပၤန့ၣ်မၤတဂ့ၤ ပှၤပျံၤဘၣ်ကိးဂၤဒဲးနီၤ. မ့ၢ်ထံၣ်ဘၣ်နၤလၢနဘီၣ်နသိယဲၢ်ရ့ တလိၣ်တဲလၢၤတဂ့ၤ, နကဲထီၣ်လၢစီၤပၤအလံၤဘ့ၣ်နီၤ တဲဝဲ. အါ ဒ့ၣ်တဘ့ၣ်ဂုာ်ခိၣ်ဒီး ယတဲနၤလံ တလိၣ်ကိၢ်တဂ့ၤနီၤ. နလဲၤဟံးန့ၢ်ယၤတကိးဖီထူတခါန့ၣ် မ့ၢ်န့ၢ်န့ၣ်ဘၣ်လံ တဲဝဲ. ဖဲန့ၣ်အခါ ဖိၣ်ဃဲန့ၣ်နီၤ, ဝဲကူၣ်ထီၣ်တၢ်လံ, ဆိကမိၣ်ဒၣ်ဒ် ယကဘၣ်လဲၤဆါနၤလၢစီၤပၤနူၢ်ပူၤမ့ၢ်မ့ၢ်ဧါ. ဖဲန့ၣ်ဒ့ၣ်န့ၣ်ကျဲကျါလီၤခိၣ်, ဖိၣ်ဃဲန့ၣ်ဝံၤဒီးလီၤဟဲက့ၤလံနၤ, ဟဲက့ၤထီၣ်ကစၢၢ်လီၤတလူၢ်လီၤတကွၢ် ထီတလူၢ်လီၤတကွၢ် ထီတလူၢ်လီၤတကွၢ် ဟဲက့ၤတုၤလၢသဝီခိၣ်ထီၣ်နီၤ. ဖဲန့ၣ်အဝဲကွၢ်ကၠိဒၣ်လၢစီၤပၤနူၢ်ပူၤန့ၣ်လီၤ. ဖိၣ်ဃဲန့ၣ် ဝဲဖူလဲၤယၤဒ့ၣ်တဘ့ၣ်အခိၣ်ကယီကယီဒီး နီၢ်ကစၢ်န့ၣ်တဲဝဲဒၣ်, လၢဂီၤဒီး ယကဘၣ်လဲၤနီၤ. မ့ၢ်လၢဒ့ၣ်တဘ့ၣ်န့ၣ် နီၢ်န့ၣ်အဲၣ်ဒိးမၢလၢလဲၤခဲခဲအံၤနီၤ. ဖဲန့ၣ်အခါ ဖိၣ်ဃဲန့ၣ်ဆိကမိၣ်ဝဲ ယမ့ၢ်လဲၤကိးဒီးယသကိးကဂ့ၤမ့ၢ်တဂ့ၤလဲၣ်. ဘျီန့ၣ်အဝဲစံးဝဲဒၣ်ဒ့ၣ်တဘ့ၣ်န့ၣ်လီၤ. နဆိကမိၣ်ဒ်လဲၣ်နီၤ, ယမ့ၢ်လဲၤဒီးယသကိးန့ၣ်ကဂ့ၤဒိၣ်တကဲး မ့မ့ၢ်တခီယကလဲၤတဂၤ. ဖဲအံၤဒ့ၣ်တဘ့ၣ်တဲအီၤ ဖိၣ်ဃဲ, မ့ၢ်သ့န့ၣ်နလဲၤတဂၤဘၣ်လံနီၤ. နမ့ၢ်လဲၤဒီးနသကိးဒီးတၢ်မ့ၢ်ကဲထီၣ်သးတမံၤမံၤန့ၣ် ပှၤဖီၣ်နသကိးမ့ၢ်ချုးဒီး လၢခံကတၢၢ်နီၤ, အဝဲသ့ၣ်ကဘၣ်သံနီၤတဲဝဲ. ဖိၣ်ဃဲဆိကမိၣ်ဒီးမ့ၢ်က့ၤဒၣ်အံၤနီၤ. အဃိန့ၣ် အဝဲကတဲာ်ကတီၤသးလံ. ဒီးမ့ၢ်ယဲန့ၣ်န့ၣ် လၢဂီၤ ယကလဲၤဆါလီၤနၤလၢ စီၤပၤအအိၣ်. ဖဲန့ၣ်ဒ့ၣ်တဘ့ၣ်န့ၣ် ကျဲၤကျါလီၤခိၣ်တဲနီတမံၤဘၣ်နီၤ. ဝံၤလီၤန့ၣ် တၢ်ဆၢကတီၢ်ဘၣ်ဒီးဖိၣ်ဃဲန့ၣ် မၤယါလီၤ ကတဲာ်ကတီၤသးလံနၤဧၢနီၤ. ပှၤဝဲခွံထီၣ်ခိၣ် ယကိးနံၤကိးနံၤဒၣ်တခွံထီၣ်ခိၣ်နီတစဲးနီၤ. တနံၤညါခွံထီၣ်ခိၣ်, သနာ်က့ဟူသနာ်က့သနာ်ခါတၢ်အိၣ်နီတမံၤဘၣ်နီၤ. ဆ့ကူဆ့ကၤလၢလီၢ်လံၤဖီဃးအိၣ်ယၤဃးယုၢ်ဒၣ်နီၤ. အဝဲကၠီၤဝဲယၤလၢဒ့ၣ်တဘ့ၣ်န့ၣ် မ့ၢ်ကွၢ်တလီၤဆီဒီး ပှၤဃ့အီၣ်ဒၣ် ပှၤဃ့အီၣ်လၢကျဲကပၤဘၣ်နီၤ. ဖိၣ်ဃဲန့ၣ်လဲၤလံနၤ. ဖိၣ်ဃဲလဲၤတုၤလၢစီၤပၤနုၢ်မဲာ်ညါထံဃီန့ၣ် အကစၢ်န့ၣ်သူၣ်တနီၤသးတနီၤရၣ်နီၤ. အတၢ်အိၣ်မူပူၤတၢ်အတဟးတဲလံာ်တဲလီၤရၣ်ယဲနီတဘျီနီၤ. ညီနုၢ်ဖိၣ်ဃဲအိၣ်လၢသဝီပူၤန့ၣ် ကဟးဒီးသမုၣ်သကိးဟးလူၤမၤစၢၤပှၤကညီတၢ် တဟးအီၣ်ဟုၣ်ပှၤတၢ်အံၤဘၣ် တဟးတဲလံာ်တဲလီၤရၣ်ယဲန့ၣ်နီတဘျီယဲဘၣ်အဃိန့ၣ် အအံၤန့ၣ်ကဲဝဲဒၣ်တတၢတဘျီဒီး အနီၢ်ကစၢ်န့ၣ်သူၣ်တနီၤသးတနီၤနီၤ. လဲၤတုၤလၢစီၤပၤအနူၢ်ပဲကြီမဲာ်ညါအံၤ ပဲတြီတဘ့ၣ်ဒီးလီၤဘီလီၤမုၢ်ညါနီၤ ဖိၣ်ဃဲကွၢ်ထီၣ်ဒ် အိၣ်ပသ့ၣ်ဒီးအပျၢ်လၢကယၤကယၤညါသ့နီၤ. ဖဲန့ၣ်အခါစီၤပၤအပျဲၢ်အိၣ်ခံဂၤ ကၠီၤဝဲဒၣ်ဒီးဘီဖးထီဂၤဘ့ၣ်အဘ့ၣ်, ဒီးလၢအဝဲသ့ၣ်လီၢ်ခံန့ၣ် ဝံဘၣ်ဝဲဒၣ်ဒီးချံၣ်ဒီးပျၢ်သ့ၣ်တဖၣ်န့ၣ်နီၤ. ဒီးလၢအကပၤန့ၣ်အိၣ်ဘၣ်ဒီးကသ့ၣ်တခီတဒု, ဖိၣ်ဃဲလဲၤအီၤကၠီပ့ကၠီပ့နီၤ, လၢသးပူၤဒုးပှၤလီၤဂာ်လၢမ့ၣ်အူကအူအီၣ်အံၤလီၤ. ပျဲတုၤစီၤပၤအပျဲၢ်ခံဂၤထံၣ်ထံၣ်အီၤန့ၣ် ဟဲ မတၤတဂၤလဲၣ်နီၤ, ကိးသူထီၣ်ဝဲဒၣ်လၢကလုၢ်ဖးဒိၣ်ဒီးကိးကၠိဝဲဒၣ်န့ၣ်, ဖိၣ်ဃဲပတုာ်ယၤန့ၣ် ဖိၣ်ဃဲအိၣ်ဂၢၢ်တ့ၢ်, ယၤလီၤတဲဝဲ ဖိၣ်ဃဲ စီၤပၤအပျဲၢ်အိၣ်တဂၤစံး, ဖိၣ်ဃဲဧါ, ဒီးနတၢ်အံၤနကလဲၤဖဲလဲၣ်တဲဝဲ နဟးကျဲကမၣ်လံဧါသၢ. ဖိၣ်ဃဲတဲအီၤ ဟးကမၣ်ကျဲဝဲလဲၣ်, ဒီးယဟဲလၢနသုအိၣ်ဝဲတဲဝဲ, နဟဲလၢပအိၣ်တၢ်ဂ့ၢ်မနုၤလီၤ. အီ နဝဲထုးထီၣ်ဝဲဒၣ်ဒ့ၣ်ဖးဒိၣ်တဘ့ၣ်ပၠးထီၣ်ဝဲဒၣ်, စီၤပၤပျဲၢ်ခံဂၤထံၣ်ပသ့ၣ်ဒ့ၣ်ဒၣ်တထံၣ်ဘၣ်ဒ့ၣ်ဖးဒိၣ်ယဲနီတဘျီနီၤ, နမ့ၢ်ကၠီၤတဘိအိၣ်ကံလိ 10 ညါလၢ ဖုတလၢ်တဲဝဲဖိၣ်ဃဲ, ဒီးနတၢ်တဘ့ၣ်န့ၣ် ကဲဒ့ၣ်မလီၤဒ့ၣ်အတူာ်ဒ့ၣ်အစံးဘၣ်နတၢ်န့ၣ်, ဒီးဒၣ်နဟဲဖီၣ်ကွၢ်သၢ. စီၤပၤပျဲၢ်ခံဂၤတၢ် တထံၣ်ဘၣ်နီတဘျီန့ၣ် မၤယဲလီၤ ဟဲဖီၣ်ကွၢ်ဝဲဒၣ်. ဖဲဟဲဖီၣ်ကွၢ်ဝဲဒၣ်အခါန့ၣ် ဒ့ၣ်နီၢ်ကီၢ်လီၤမ့ၢ်တဲဝဲဒၣ် ဖုတလၢ်ဧၢ နတၢ်အံၤ. ဖိၣ်ဃဲတဲအီၤ, ဒ့ၣ်နီၢ်ကီၢ်, ယဆိကမိၣ်ယကလဲၤဆါန့ၢ်စီၤပၤ, ဒီးနကလဲၤဆါန့ၢ်စီၤပၤဒီး ပဟ့ၣ်လီၤနၤစ့ဖဲအံၤဝံၤဧါ, ပတပျဲလဲၤဝဲနၤတၢ်ကိးဘၣ်တဲဝဲ. ဖိၣ်ဃဲတဲတသ့ဘၣ် တသ့ဘၣ်နီၤ, ယဒ့ၣ်တဘ့ၣ်အံၤန့ၣ်နီၤ, ယဆိကမိၣ်လၢဟီၣ်ခိၣ်ချၢဒီးဒိၣ်ကတၢၢ်န့ၣ်လီၤ. ဒီးစီၤပၤမ့ၢ်ထံၣ်ဒီး စီၤပၤကသးခုတဲဝဲ. အဃိန့ၣ် နသုမ့ၢ်တပျဲလဲၤဝဲနုာ်ယၤ လဲၤတိလၢစီၤပၤဘၣ်ဒီး ယတဆါဘၣ်တဲဝဲဒၣ်နီၤ. ပှၤ စီၤပၤပျဲၢ်ခံဂၤ ဆိကမိၣ်ကဒံဆိကမိၣ်ကဒါဒီး တၢ်အံၤမ့ၢ်ယဲနီၤ. တဲဝဲဒၣ် ဂ့ၤလံဂ့ၤလံ, နသု နမ့ၢ်လဲၤဝဲနုာ်လီၤန့ၣ်တဲဝဲ, နလဲၤလီၤလိၤလိၤန့ၣ်နီၤ နကတိဝဲဒၣ်ဒီးစီၤပၤအနူၢ်န့ၣ်လီၤ. ဒီးစီၤပၤအပျဲၢ်အဘီၣ်သ့ၣ်တဖၣ်တလိၣ်ကနၣ်ဃုာ်ဒီးတဲဝဲ, ပမ့ၢ်ပျဲနၤလံလီၤန့ၣ်ဝံၤလီၤ. ပှၤ ဖဲအံၤ ဖိၣ်ဃဲသးခုဒံး, သနာ်က့တချုးလၢဖိၣ်ဃဲလဲၤဝဲနုာ်ဒံးဘၣ်အခါန့ၣ်, ဖိၣ်ဃဲခွဲးတံၢ်ဝဲဒၣ် စီၤပၤအပျဲၢ်တဂၤနီၤ တဲဝဲဒၣ်, ယကစံးနၤတၢ်တမံၤကသ့ဧါနီၤတဲဝဲ. စီၤပၤပျဲၢ်ဒီး ဒီးနကစံးမလီၤ. ဖဲန့ၣ်တဲဝဲဒၣ်, အီ, ယဆိကမိၣ်ယကစံးနၤကဲကဲအံၤတဲဝဲ, လၢစီၤပၤအနူၢ်ပူၤန့ၣ် ယနၢ်ဟူလၢပှၤတဲဝဲဒၣ် အအိၣ်ဒီးတကီၢ်ဖီၣ်ထူတဖီတမ့ၢ်အီၤတဲဝဲ. ပှၤ ဖိၣ်ဃဲ စံးဝံၤလီၤ စီၤပၤအပျဲၢ်ခံဂၤကွၢ်လီၤသးမဲာ်လီၤ, ဆိကမိၣ်ဝဲဒၣ် ပှၤဒီးယစံးတၢ်ခဲလီၤဆီရၤနီၤ, တဲဝဲနစံးဘၣ်လီၤ. အီ တဲဝဲဒၣ်, ယအဲၣ်ဒိးသ့ၣ်ညါနီၤ, ယအဲၣ်ဒိးသ့ၣ်ညါလၢ တကီၢ်ဖီၣ်ထူတဖီန့ၣ် မ့ၢ်စီၤပၤပာ်ဝဲဒၣ်ဖဲလဲၣ်နီၤ, ဒီးနကမၤမနုၤလီၤ. ဖိၣ်ဃဲတဲအီၤ, ဒီးနကွၢ်သးယဆ့ကူဆ့ကၤ ယဖှီၣ်ယာ်တဘၢၣ်ဘၢၣ်အံၤ ဟဲဘၣ်လၢစီၤပၤအနူၢ်ပူၤတဘျီဒီး မ့ၢ်ထံၣ်ဘၣ်တကီၢ်ဖီၣ်ထူတခါအံၤန့ၣ် နဆိကမိၣ်သးမၤဒ်တဲဝဲ, ယတၢ်ဘူၣ်ကဂ့ၤထဲလဲၣ်. စီၤပၤအပျဲၢ်ခံဂၤလီၤဂာ်လၢတအဲၣ်ဒိးတဲဘၣ်နီၤ, ဖဲန့ၣ်ဖိၣ်ဃဲခွဲးတံၢ်အီၤဃဲၤဃဲၤ ဖိၣ်ဃဲတဲမၤကဲကဲအံၤ, ယလဲၤဆါဝဲဒၣ်ဒ့ၣ်တဘ့ၣ်ဒီး ယစ့မ့ၢ်န့ၢ်န့ၣ် ယကနီၤလီၤနသု ယနသုတဲပျဲယၤ, တဘၣ်နီတမံၤဘၣ်နီၤ. စီၤပၤအပျဲၢ်ခံဂၤဆိကမိၣ်ဝဲ မ့ၢ်န့ၢ်ဘၣ်စ့ဒီးကိးညါအံၤ, တဲဝဲဒၣ်ကဲကဲအံၤ တဲဝဲဒၣ်ဖိၣ်ဃဲ, နမ့ၢ်လဲၤဝဲဒၣ်လိၤလိၤဘျီန့ၣ်နီၤ နကတိဝဲဒၣ်ဒီးစီၤပၤအနူၢ်တမ့ၢ်ဧါ, ဒီးဖဲန့ၣ်စီၤပၤအပျဲၢ်ကအိၣ်ခံဂၤ, ဒီးအဝဲသ့ၣ်န့ၣ်ကလဲၤကိးဝဲဒၣ်စီၤပၤဒီးနကတိလိာ်သးဖဲန့ၣ်, ဒီးနမ့ၢ်လဲၤဝဲဒၣ်လၢစုထွဲတပၤန့ၣ်တဲဝဲဒၣ်, လၢစီၤပၤအဟံၣ်ဖးဒိၣ်အလီၢ်ခံန့ၣ်နီၤ, ဖဲန့ၣ်နကထံၣ်ဝဲဒၣ် အိၣ်ဝဲဒၣ်ဒီး တၢ်အီၣ်မ့ၤလီၢ်ဖးဒိၣ် တၢ်အီၣ်လီၢ်ဖးဒိၣ်ဒီးလၢတၢ်အီၣ်လီၢ်တခါန့ၣ် ခၢၣ်သးန့ၣ်နီၤ, ကအိၣ်ဝဲဒၣ်ဒီး ထံကမါလၢစီၤပၤတ့ထီၣ်ဝဲဒၣ်ဒီးတကီၢ်ဖီထူန့ၣ်ပာ်ဝဲဒၣ်ဖဲန့ၣ်နီၤ, သနာ်က့ကအိၣ်ဝဲဒၣ်ဒီးအပျဲၢ်ခံဂၤသၢအိၣ်ခိးတၢ်နီတဝဲ, လဲၤဖီၣ်ဘူးဘၣ်ဆိ လဲၤကွၢ်ကဲလံတဲဝဲ, ဒီးပှၤမ့ၢ်ကးနၤလၢမတၤတဂၤတဲပျးနၤလဲၣ်န့ၣ်, တဲလၢပှၤဘၣ်ဆိနီၤ, နမ့ၢ်တဲဒ်စီၤပၤကိးပကီနီၤတဲဝဲ. ပှၤ ဖိၣ်ဃဲသးခုတံၢ်, ဒီးတၢ်ဘျုးလီၤနီၤ တဲဝဲ တၢ်ဘျုးဖးဒိၣ်လီၤနသုခံဂၤအံၤ, ဒ်သိးယတဲနသုန့ၣ်လီၤ, ယလဲၤဆါဝဲဒၣ်ဒ့ၣ်တဘ့ၣ် စီၤပၤမ့ၢ်ပှ့ၤန့ၣ် ယဟဲက့ၤဟ့ၣ်နသုစ့လီၤတံၢ်လံတဲဝဲနီၤ. ဖိၣ်ဃဲန့ၣ်ဝံၤလီၤဒီးအကု ဒီးဝဲန့ၣ်လီၤလံ. ဖိၣ်ဃဲလဲၤလီၤလၢစီၤပၤနူၢ်ပူၤဒ် ဖိၣ်ဃဲကွၢ်တၢ်လၢစုထွဲတပၤဒီး အိၣ်ညါန့ၣ်နီၤ တၢ်သူၣ်ထီၣ်သ့ၣ်တဖၣ်န့ၣ် လီၤဘီလီၤမုၢ်, ကွၢ်တၢ်လၢအစ့ၣ်တပၤဒီး ဟံၣ်ညါအိၣ်ညါတဖျၢၣ်တဖျၢၣ်တကထၢတကထၢတကထၢနီၤ, လၢတၢ်ကီၢ်ထံးန့ၣ် စီၤပၤအပျဲၢ်အဘီၣ်သ့ၣ်တဖၣ်န့ၣ်ဒုး လိၣ်တဲလီၤဝဲလဲၣ်. အိၣ်ခိးလၢညါန့ၣ်ဒီဒူၣ်ဒီထၢနီၤ, သနာ်က့ပှၤတကနၣ်ဃုာ်ဖိၣ်ဃဲနီတဂၤဘၣ်နီၤ. ဒီးတနီၤနီၤန့ၣ် ဂဲၤကရံၣ်ညါန့ၣ်နီၤ မုၣ်ကနီၤညါတဂၤဂ့ၤ ခံဂၤဂ့ၤနီၤ ဂဲၤကရံၣ်လၢစီၤပၤနူၢ်ပူၤန့ၣ်. ဒီးဖဲန့ၣ် ဖိၣ်ဃဲန့ၣ်ကွၢ်ကၠိဒီးထံၣ်ဝဲဒၣ်ဟံၣ်ဖးဒိၣ်တဖျၢၣ်နီၤ ကဲဝဲဒၣ်စီၤပၤအဟံၣ်န့ၣ်လီၤ. ဖိၣ်ဃဲလဲၤဝဲဒၣ်တုၤလၢဟံၣ်မဲာ်ညါဒီးဖဲန့ၣ်အိၣ်ဒီးပျဲၢ်ခံဂၤ, ပျဲၢ်ခံဂၤစံးဝဲဒၣ်လံ, နၤန့ၣ်မတၤတဂၤလဲၣ်, နဟဲလၢစီၤပၤအိၣ်မ့ၢ်ဧါ, တၢ်ဂ့ၢ်အခိၣ်သ့ၣ်လၢနဟဲလၢစီၤပၤအိၣ်န့ၣ် ကဲဒၣ်မနုၤလဲၣ်နီၤ စံးဝဲဒၣ်. ဖဲန့ၣ်ဖိၣ်ဃဲန့ၣ်ဒုးနဲၣ်ပျးဒီး အီ ယဟဲဆါဒ့ၣ်နီၤ, မ့မ့ၢ်လၢဒ့ၣ်တဘ့ၣ်ဒီး ဖျါဆံမဲာ်ကြဲးကြဲးကြဲးကွၢ်ဒီးလၢစီၤပၤအပျဲၢ်ခံဂၤန့ၣ်အိၣ်န့ၣ် ဒီးအိၣ်ခိးဖဲအံၤ ပကလဲၤကိးန့ၢ်နၤစီၤပၤနီၤ. ပှၤခံဂၤစ့ၢ်ကီးတၢ်ထံၣ်ဒ့ၣ်လီၤမဲာ်ကျိၣ်နါကျိၣ်အံၤလီၤနီၤ ကရီက့ၤစံၣ်ထီၣ်လၢ တၢ်ဖီခိၣ်ဒီးကွၢ်န့ၢ်အီၤဝဲဒၣ်ကိာ်ပူၤလီၤ လဲၤကိးစီၤပၤ, မ့ၢ်လၢဒ့တဘ့ၣ်တဲအီၤ, တဲဝဲဒၣ်, ဖိၣ်ဃဲဧၢ, ခဲခဲအံၤဒုးဆၢကတီၢ်ဘၣ်လံလၢပကဘၣ်လဲၤအီၣ်ဟုၣ်ဝဲဒၣ် တကီဖီထူၣ်တဖီန့ၣ်လီၤနီၤ. ဖိၣ်ဃဲတဲဝဲဒၣ်, ဂ့ၤလံတဲဝဲ, ယကလဲၤအီၣ်ဟုၣ်န့ၢ်နၤဒၣ်ဝဲ သနာ်က့ ယကဘၣ်လဲၤဒ်လဲၣ်ယသ့ၣ်ညါဘၣ်နီၤ. မ့မ့ၢ်လၢနၤဒုး စီၤပၤမ့ၢ်က့ၤစိာ်နၤန့ၣ်ကမၤယါလီၤ. တလိၣ်ကိၢ်ရ့နီၤ တဲဝဲဒၣ်. တၢ်ဒ့ၣ်တဘ့ၣ်ဒၣ်တကဲဒ့ၣ်, ကဲဝဲဒၣ် တၢ်ဆိၣ်ဃီဘၣ်ဝဲဒၣ် မုၢ်ဃါမုၢ်ဒီး အဝဲဘၣ်ကတၢၢ်ဒီးလၢဒ့ၣ်ဒီးကဲဝဲဒၣ်ယါန့ၣ်လီၤနီၤ. ဖိၣ်ဃဲဒၣ်တထံၣ်ဘၣ်မုၢ်ဃါမုၢ်နီတဘျီနီၤ. အနီၢ်ကစၢ်န့ၣ် စးလၢဒိၣ်ထီၣ်တုၤလၢအဖိသၣ်ခွါထံၣ်ဘၣ်နီတဘျီဘၣ် နၢ်ဟူဝဲဒၣ်လၢပှၤတဲန့ၣ်လီၤ. တကၠိဖိစီၤပၤန့ၣ်ဟဲလီၤလံနၤဧၢ, စီၤပၤဟဲလီၤညါမဲာ်မုာ်ယုၢ်နၤနီၤ. တဲဝဲဒၣ်မတၤတဂၤလဲၣ်နၤ, ယၤလီၤဖိၣ်ဃဲယိၤဒီးစု, ယၤန့ၣ်ဖိၣ်ဃဲတဲဝဲ. အီ ဖိၣ်ဃဲ, နတဲနကဟဲဆါဒ့ၣ်လၢယအိၣ်န့ၣ်, ယကဟဲဆါဒ့ၣ်ရၣ်လၢယဒ့ၣ်ဖးဒိၣ်တဘ့ၣ်, နကဆါန့ၢ်ယၤဆံးအါလီၤ. န့ၣ်ဖိၣ်ဃဲစံး, ဒီးယဒ့ၣ်တဘ့ၣ်ဒုး, ယဆိကမိၣ်ဒီးဒိၣ်ကတၢၢ်လၢဟီၣ်ခိၣ်ချၢလီၤသု, လၢနၤဟီစီၤပၤ, နပှ့ၤကဲထဲလဲၣ်တဲဝဲ. စီၤပၤကွၢ်ကဒံကွၢ်ကဒါတဲဝဲ, နတၢ်တခါအံၤဒုး, ယမ့ၢ်ပှ့ၤလၢထူဒုးတဲဝဲဒၣ်, ယကဟ့ၣ်နၤထူ ကံလိ 10 တဲဝဲ. ထူကံလိ 10 ဒုး ဖိၣ်ဃဲဒွးပသ့ၣ်ဒီး ကံလိ 10 ဒုးဝံန့ၢ်ပၠးလီၤနမၤတခိၣ်အံၤနီၤ. ဒီးဒ်လဲၣ်ဂ့ၤဒ်လဲၣ်ဘၣ်ဆါတၢ်အီၤနီၤ လၢဖိၣ်ဃဲအဂီၢ်န့ၣ် အါလံနၤ စီၤပၤလၢတၢ်ဝဲတၢ်ထူးတၢ်တီၤနီၤ, ကဲစီၤပၤဒီး ကျိၣ်စ့ထူဖိလွဲဖိဒီဒူၣ်ဒီထၢ ဖဲန့ၣ်နီၤ, စီၤပၤတဲဝဲပျဲၢ် နသုလဲၤထုးထီၣ် ထူကံလိ 10 နီၤ, ထူဒိၣ်ညါတကျီၣ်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 ဒီဒူၣ်ဒီထၢန့ၣ် တၢ်ပရဲဝဲပာ်လီၤလၢဖိၣ်ဃဲမဲာ်ညါ, စီၤပၤစံး, ဖိၣ်ဃဲ, အအံၤ, ယပှ့ၤလၢထူတခါအံၤလီၤ နသးမံလံဧါ. ပှၤဒၣ်ဖိၣ်ဃဲဒုး သးမံဧါတသးမံဧါတသ့ၣ်ညါဘၣ်. အတၢ်ပညိၣ်လၢဟဲဝဲနုာ်လီၤလၢစီၤပၤနူာ်ပူၤန့ၣ် တမ့ၢ်ထူသ့ၣ်တဖၣ်အံၤဒံးဘၣ် တမ့ၢ်စ့ဘၣ်နီၤ. အဝဲကွၢ်လီၤညါဒ့ၣ်တဘ့ၣ်အံၤ ဆိကမိၣ်လၢသးဧိၤ, ဒ်အံၤနမ့တမ့ၢ်ဝဲဒၣ်မုၢ်ဃါမုၢ်ဖိဘၣ်ဒီး ယဆါနၤဒီး ယက့ၤသူဝဲဒၣ်ထူတခါအံၤဒီး တစိၤလၢယသးယအီၣ်တလၢာ်လၢၤဘၣ်. အတၢ်ဆိကမိၣ်လၢအသးပူၤဆိကမိၣ်ဝဲဒၣ်, ဒီးအတၢ်ဆိကမိၣ်သ့ၣ်တဖၣ်န့ၣ်နီၤ, ဒ့ၣ်တဘ့ၣ်သ့ၣ်ညါဝဲလၢာ်ကၠီ, ဒ့ၣ်တဘ့ၣ်ကွၢ်ဒီးကျဲကျါလီၤခိၣ် လီၤတဲာ်ကသွံအီၤ, ဖိၣ်ဃဲဧၢ, ဟ့ၣ်လီၤစီၤပၤ ဒီးထူတခါအံၤန့ၣ်နီၤ, နတဲစီၤပၤလၢ လဲၤဆှၢန့ၢ်နၤလၢနဟံၣ်န့ၣ်, အဃိန့ၣ် အဝဲသ့ၣ်ကလဲၤဆှၢန့ၢ်နၤ ဒီးတလိၣ်ယီၤဒီးဘၣ်န့ၣ်လီၤ. ဖဲန့ၣ်ဖိၣ်ဃဲန့ၣ်တဲစီၤပၤ, OK, ဂ့ၤလံစီၤပၤဧၢ နီၤတဲဝဲ, အအံၤယပာ်လီၤနၤဒ့ၣ်ဖဲအံၤနီၤတဲဝဲ, ပာ်လီၤဝဲဒၣ်ဒ့ၣ်, မ့မ့ၢ်လၢထူတခါအံၤန့ၣ် ယအဲၣ်ဒိးလၢနပျဲၢ်လဲၤဆှၢန့ၢ်ယၤလၢသဝီပူၤ သဝီလီၢ်ခံကတၢၢ်ဟံၣ်လီၢ်လံၤဖီဃးတဖျၢၣ်န့ၣ်န့ၣ်တဲဝဲ, တၢ်န့ၣ်ကဲဝဲယဟံၣ် လဲၤဆှၢန့ၢ်ယၤ. စီၤပၤတဲသ့လီၤ တၢ်ကိၢ်တၢ်ဂီၤတအိၣ်ဘၣ်နီၤ, တဲဝဲဒၣ်ပျဲၢ်နီၤ ဝဲတဲသုးဖိသ့ၣ်တဖၣ်န့ၣ်, ထူတခါအံၤန့ၣ် လဲၤဆှၢလၢဖိၣ်ဃဲဟံၣ်ဒံး. ဖဲန့ၣ်ဖိၣ်ဃဲတဲ အိၣ်ခိးအိၣ်ခိးစီၤပၤတဲဝဲ, ထူတခါအံၤ အဝဲဟံးထီၣ်ဝဲဒၣ်ခံလိၣ်နီၤ, ဆိကမိၣ်လၢကက့ၤဟ့ၣ်ဝဲဒၣ်စီၤပၤအပျဲၢ်ခံဂၤန့ၣ်တဂၤတလိၣ်. တဲဝဲ, ကစၢ်စီၤပၤဧၢတဲဝဲ, ဒီးလၢနနူၢ်တဖျၢၣ်အပူၤအံၤ ပှၤကဟဲနုာ်တဂၤအံၤတဂၤအံၤတညီဘၣ်အဃိန့ၣ် ခဲအံၤန့ၣ်ကဲဝဲဒၣ်တတၢတဘျီလၢယဂီၢ်လီၤမးတဲဝဲ, ယဟးကသုၣ်ကသီဟးကွၢ်တၢ်တကၠိၢ်ဖိကန့ၢ်ယၤနီၤ. စီၤပၤတဲအီၤ, ဖိၣ်ဃဲ, နတဲဒၣ်အံၤဘၣ်မၢတဲဝဲ, နကဲဖိၣ်ဃဲဒီး မ့ၢ်ဒီးနဟဲဟးဒၣ်အံၤ ဘၣ်သ့ၣ်သ့ၣ်ကဲလီၢ်ခံကတၢၢ်တဘျီသ့ၣ်သ့လီၤ. ဘၣ်နီတမံၤဘၣ် ဟးစၢ်ကွၢ်ထီၣ်တဲဝဲဒၣ်, သနာ်က့လၢယလီၢ်ခံ တၢ်အီၣ်လီၢ်တတီၤန့ၣ် တဘၣ်လဲၤဝဲနုာ်တဂ့ၤနီၤတဲဝဲ. ဖိၣ်ဃဲတဲ, အီ, တဘၣ်နီတမံၤဘၣ် ယတလဲၤဝဲနုာ်ဘၣ်တဲဝဲ, ယကလဲၤတၢ်လီၢ်လၢအဂၤ ကဟးစၢ်ကွၢ်တၢ်နီၤ. ပှၤ, မ့ၢ်လၢဒ့ၣ်တဘ့ၣ်န့ၣ်ဒီး သ့ၣ်ညါဝဲဒၣ်လံ ဖိၣ်ဃဲန့ၣ်ကူၣ်လီၤတၢ်နီၤ. ဝံၤလီၤန့ၣ် စီၤပၤအပျဲၢ်ဘီၣ်သ့ၣ်တဖၣ်န့ၣ် ကၠီၤထီၣ်ထူဒီးလဲၤလၢသဝီပူၤန့ၣ်လီၤ. တဲဝဲဒၣ်ဖိၣ်ဃဲဧၢ ပကလဲၤအိၣ်ခိးနၤလၢန့ၣ် ကရီဟးက့ၤနီၤတဲဝဲ. ဖိၣ်ဃဲတဲအီၤ, အါ ယကကရီက့ၤဒၣ်ဝဲ. ဖိၣ်ဃဲကၠီၤထီၣ်အထူခံလိာ်နပုၢ်နီၤလၢအကုပူၤလီၤန့ၣ်နီၤ လဲၤလံ. လဲၤလၢစီၤပၤဟံၣ်လီၢ်ခံန့ၣ်လီၤနီၤ. ဖဲန့ၣ်အခါစီၤပၤဒ်ဆိကမိၣ်ဝဲဒၣ်လၢပှၤတဂၤအံၤဒ် တမ့ၢ်လၢလဲၤဝဲနုာ်အဘူၣ်ယံၤဘၣ်နီၤ. ဝံၤလီၤန့ၣ် ဖိၣ်ဃဲဟးစၢ်ကွၢ်တၢ်ဘၣ်ဟးစီၣ်သးယံၤနီၤ. အဝဲဟးလၢတၢ်ကပိာ်ကပၤဒီးဟးကွၢ်ဝဲဒၣ်တၢ်သူၣ်ထီၣ်တၢ်တ့ထီၣ် ပှၤဆွဲလီၤတၢ်ဂီၤ, အိၣ်ဝဲဒၣ်ဒီး ကစၢ်ကျီမဒုကျီဒီဒူၣ်ဒီထၢ ဖိၣ်ဃဲန့ၣ်ကွၢ်ဝဲဒၣ်ဝံၤလီၤ. လၢသးပူၤန့ၣ်နီၤ အဲၣ်ဒိးလဲၤမၤန့ၢ်ဝဲဒၣ်တကီဖီတခါန့ၣ်လီၤ တကီဖီထူန့ၣ်လီၤ. ဖဲန့ၣ်ဝံၤကွၢ်ဝဲဒၣ်လၢစီၤပၤအပျဲၢ်အဘီၣ်လၢအဂုၤအဂၤသ့ၣ်တဖၣ်န့ၣ် မဲာ်ကလံၣ်ထံဃီန့ၣ် အဝဲဝၢ်လီၤလၢစီၤပၤအဟံၣ်ဖးဒိၣ်ဖျၢၣ်န့ၣ်လီၢ်ခံအိၣ်ဒီးတၢ်အီၣ်လီၢ်န့ၣ်လီၤ. ဖိၣ်ဃဲကွၢ်ကၠိပသ့ အိၣ်ဝဲလၢစီၤပၤအပျဲၢ်ခံဂၤဒီး တၢ်မၤတခိၣ်ထွံၣ်သံအီၤလဲၣ်နီၤ. အဝဲထံၣ်ကၠိဝဲဒၣ်လံနၤဧၢ ကွၢ်လၢတၢ်ကိးန့ၣ် တကီဖီထူတဖီန့ၣ် အိၣ်ညါကကြ့ၣ်ကကျိၣ်ကပီၤညါန့ၣ်နီၤ မုၢ်ဆါလံတကံန့ၣ်ကပီၤဂ့ၤမး. ဖိၣ်ဃဲထံၣ်ထံဃီန့ၣ် က ဘၣ်မ့ၢ်ဝဲဒၣ်တကီဖီထူတဖီန့ၣ်လီၤ. အဃိန့ၣ် အဝဲမၤယၤလီၤ. နီၢ်ကစၢ်န့ၣ် လဲၤညါတကိးကိးတကိးကိးလီၤ ဆိကမိၣ်ဝဲဒၣ်, ဒီးကျဲဟးထီၣ်ကျဲဝၢ်လီၤအိၣ်တဘိလၢ်, တၢ်ယဘၣ်မၤယၤလဲၣ်. ဖဲန့ၣ် အဝဲဟဲကၠီၤလၢထူကံလိၣ်, ထူကိၣ်လိၣ်ခံလိၣ်န့ၣ်လီၤ မၤယၤလီၤ. ပဆိကမိၣ် အိ သ့ၣ်ညါလံ ထူခံလိၣ်အံၤဒုး ယကလဲၤဟ့ၣ်သးမၤစီၤပၤပျဲၢ်ခံဂၤလၢအိၣ်ခိးဒၣ်န့ၣ်ဒံး, ဒီးယကလဲၤဃ့ကွၢ်ဝဲဒၣ် တကီဖီထူတဖီန့ၣ်တစိၢ်ဖိန့ၣ်လီၤ. ဖဲန့ၣ်နီၤ, စီၤပၤပျဲၢ်ခံဂၤန့ၣ် ထံၣ်ဖိၣ်ဃဲလီၤတဲဒၣ်, အဲ နကလဲၤဖဲလဲၣ်နၤ တဲဝဲ. ဖိၣ်ဃဲတဲအီၤ, အိ ခဲအံၤယဟဲဆါဒ့ၣ်လၢစီၤပၤအိၣ်တဲဝဲ ဒ့ၣ်ဖးဒိၣ်တဘ့ၣ်, ခဲခဲအံၤန့ၣ် ယဒ့ၣ်ဖးဒိၣ်တဘ့ၣ်န့ၣ် စီၤပၤပှ့ၤဝဲဒၣ်ဝံၤလံတဲဝဲ. အဃိန့ၣ် ခဲခဲအံၤ ယဟးလိာ်ကွဲ ဟးကသံၣ်ကသီဟးကွၢ်တၢ်မးတဲဝဲ. ဖဲန့ၣ်စီၤပၤပျဲၢ်ခံဂၤတဲဝဲ နကွၢ်တၢ်န့ၣ်သ့, လဲၤလဲၤကွၢ်တၢ်လီၢ်လၢအဂၤ, တဘၣ်ဟဲကွၢ်ဖဲအံၤတဂ့ၤ, ဒီးအဘၣ်လီၤ, တလိၣ်စဲးတဂ့ၤ. ဒီးယနၢ်ဟူမုၢ်ဂၤလၢစီၤပၤတဲယၤမးတဲဝဲ, လၢတၢ်အီၣ်လီၢ်ကိးပူၤန့ၣ် အိၣ်ဒီးတကီဖီထူတမ့ၢ်ဧါ. ပှၤ ဖဲန့ၣ်မၤယၤလီၤ. စီၤပၤပျဲၢ်ခံဂၤကၠီၣ်ထံတၢ်လံနၤဧၢ, နသုသ့ၣ်ညါ နသ့ၣ်ညါယၤလဲၣ် စံးဝဲဒၣ်. ဖိၣ်ဃဲတဲအီၤ ဒီးမုၢ်ဂၤစီၤပၤတဲယၤမး ယဃ့ကွၢ်လီၤစီၤပၤတဲယၤ ကလဲၤကွၢ်သ့ဒီး သနာ်က့လဲၤတစိၢ်ဖိကဲလံ. ဖဲန့ၣ်စီၤပၤပျဲၢ်ခံဂၤတဲ တနာ်အီၣ်နၤဘၣ်, ပကဘၣ်လဲၤသံကွၢ်လီၤတံၢ်စီၤပၤ. အ့ မၤကဲကဲအံၤဒၣ် နမ့ၢ်တနာ်အီၣ်ဘၣ်န့ၣ် နလဲၤသံကွၢ်သ့ သနာ်က့နမ့ၢ်လဲၤတၢ်ဆၢကတီၢ်လၢာ်အီၤခီလီၤလီၤတဲဝဲ. အဝဲထုးထီၣ်ဝဲဒၣ်ထူခံလိၣ်, အံၤယဟ့ၣ်နသုတဂၤတလိၣ်တဲဝဲဒၣ်, မုၢ်ဂၤယဆါဝဲဒၣ်ယဒ့ၣ်တဘ့ၣ်န့ၣ် နံၣ်ညါထူခံလိၣ်တဆံညါ, အဃိန့ၣ်တလိၣ်လဲၤတဲစးစီၤပၤတၢ်နီတမံၤလၢၤတဂ့ၤ. နပျဲလဲၤဝဲနုာ်တစိၢ်ဖိန့ၣ်ဝံၤလီၤ. ဝဲပျဲတုၤ စီၤပၤပျဲၢ်ခံဂၤထံၣ်ဝဲဒၣ်ထူဖးဒိၣ်တဂၤတလိၣ်ထံဂၤန့ၣ်မၤယၤလီၤ. အါ သးခုတံၢ်နီၤ, ဟံးဝဲထူဂၤလိၣ်လီၤကဒီးပုၢ်နုာ်လီၤတၢ်, န့ၣ်လဲၤအီၤလဲၤအီၤ လဲၤဝဲနုာ်မ့ၢ်ချ့တဲဝဲ, ဝံၤလီၤန့ၣ်ကရီဟးက့ၤထီၣ်နီၤ. ဖိၣ်ဃဲကျဲၤကျဲၤလီၤ ကိၣ်ဃဲဃဲနီၤ. ဖိၣ်ဃဲလဲၤဝဲနုာ်ထံဃီန့ၣ် အ့ ကွၢ်သ့ဒီးတကီဖီထူတဖီန့ၣ်န့ၣ် ကပြုၢ်ကပြီၤဂ့ၤရၣ်နီၤ. ဖဲန့ၣ်မၤယၤလီၤ. ဖိၣ်ဃဲန့ၣ်ကျ့ၣ်အီၤတၢ်ကပိာ်ကပၤလီၤ. အဝဲကွၢ်ဝဲဒၣ်လၢပှၤတအိၣ်နီတဂၤဘၣ်နီၤ. တၢ်နအိၣ်တၢ်ချၢ နကွၢ်တၢ်ဖျါသနာ်က့န့ၣ်နီၤ, နမ့ၢ်တမ့ၢ်ဝဲဒၣ်စီၤပၤပျဲၢ်ဘၣ်န့ၣ်နီၤ ခီပညီ နတထံၣ်ဘၣ်နီၤ. ခီပညီန့ၣ် ပှၤကပတဲတံၢ်အတၢ်လီၢ်လၢအဂၤန့ၣ် လဲၤကၠီသနာ်အိၣ်ဖဲစီၤပၤအပျဲၢ်အိၣ်ခိးဒၣ်န့ၣ်လီၤနီၤ. နကွၢ်ကၠိဖဲန့ၣ်ဖျါ, မ့ၢ်လၢစီၤပၤပျဲၢ်ခံဂၤဒီး ခိၣ်နူာ်ပူၤဒီးဆိကမိၣ်ဒၣ်န့ၣ်လီၤ. န့ၣ်ပသ့ၣ်ဒံးထူတဂၤတလိၣ်ဒီး တဟါညါဒီး ကဘၣ်လဲၤအီသံးဖဲလဲၣ် ကဘၣ်လဲၤဃုမုၣ်ကနီၤဖဲလဲၣ် ကဘၣ်မၤယဲလဲၣ် ပှၤဆိကမိၣ်လၢခိၣ်နူာ်ဒီးကနၣ်ဃုာ်ဖိၣ်ဃဲလၢၤဘၣ်. မ့ၢ်လၢဖိၣ်ဃဲဒီးကွၢ်ဝဲဒၣ်လၢပှၤခံဂၤမဲာ်တလံၣ်ထံဃီန့ၣ် အဝဲလဲၤထုးထီၣ်ဝဲဒၣ်တကီဖီထူတထီန့ၣ် ဘၣ်ဝဲန့ၣ်နီၤ. အဂံၢ်ညါဟဲထီၣ်ထံဃီန့ၣ်နီၤ. ဖဲန့ၣ်တကီဖီထူဖဲဖိၣ်ဃဲထုးထီၣ်ဝဲဒၣ်အခါန့ၣ်နီၤ, ကပီၤထီၣ်ညါစွါဝဲန့ၣ်နီၤ. ဖဲကပီၤထီၣ်အခါန့ၣ်န့ၣ်နီၤ အတၢ်ကပီၤသ့ၣ်တဖၣ်န့ၣ်နီၤ ဖျိးကွံာ်ဝဲဒၣ်တၢ်ချၢ ဖျိးတၢ်ချၢလဲၤကၠီန့ၣ်နီၤ. ဖိၣ်ဃဲကွၢ်လီၤကဲဝဲဒၣ်ထူယိယိဖိန့ၣ်လီၤ. အိၣ်ဒီးအလၣ်သ့ၣ်မူနီၤ. ဖိၣ်ဃဲန့ၣ်နီၤ, အကစၢ်န့ၣ်ပုၢ်နုာ်ဝဲဒၣ်လၢအကုလီၤကးဘၢဝဲဒၣ်လီၤန့ၣ် ကရီဟဲက့ၤထီၣ်လၢတၢ်မဲာ်ညါလီၤတၢ်ဒၣ် စီၤပၤပျဲၢ်ခံဂၤနီၤ, တၢ်ဘျုးလီၤတဲဝဲ တၢ်ဘျုးတဆံးဘၣ်, တကီဖီတဖီန့ၣ်ဖးဂ့ၤညါနီၤ. မ့ၢ်လၢစီၤပၤပျဲၢ်ခံဂၤခီဖျိလၢအဝဲသ့ၣ်န့ၢ်ထီၣ်ဝဲဒၣ်ထူထံဃီန့ၣ်, တနီၣ်ကွၢ်လီၤဝဲဒၣ်နီၤ. တဲဝဲဒၣ် okay တၢ်ဘျုးလီၤ တဘၣ်နီတမံၤဘၣ်. ဖိၣ်ဃဲန့ၣ်ကရီဟးထီၣ်ထံဃီန့ၣ်နီၤ, ဒ်ကွံာ်ဝဲဒၣ်လၢဟံၣ်တထံဃီန့ၣ်လီၤ. ဒီးတကနၣ်ဃုာ်ဝဲဒၣ်စီၤပၤပျဲၢ်လၢတရၢကဟ့ၣ်စ့ခံဂၤန့ၣ်ဘၣ်နီၤ. ကရီက့ၤကၠံဝဲဒၣ်လီၤန့ၣ်နီၤ. နီၢ်ကစၢ်ဒ်ဆိကမိၣ်လၢသးပူၤ, မ့ၢ်လၢဒ့ၣ်တဘ့ၣ်န့ၣ် တၢ်မနုၤကကဲထီၣ်သးလဲၣ်တသ့ၣ်ညါဘၣ်နီၤ, စီၤပၤမၤသံအီၤလဲၣ်တသ့ၣ်ညါဘၣ်နီၤ, အသူၣ်ကိၢ်သးဂီၤဒၣ်ယဲ. သနာ်က့အကစၢ်န့ၣ် ကရီလဲၤဝဲဒၣ်လၢနိၣ်တဖျၢၣ်လၢ မုၢ်ဃါမုၢ်တဂၤတဲအီၤန့ၣ်လီၤနီၤ. ဖိၣ်ဃဲန့ၣ်နီၤ တၢ်အကသ့ၣ်ကသၣ်တအိၣ်နီတမံၤ အဝဲဘၣ်လဲၤလၢခီၣ်န့ၣ် ထီကစၢၢ်တလူၢ်လီၤတကွၢ် ထီတလူၢ်လီၤတကွၢ် ထီတလူၢ်လီၤတကွၢ် ပျဲတုၤလဲၤတုၤဝဲဒၣ်လၢ အါပျီဖးလဲၢ်လၢသ့ၣ်ဖိဝၣ်ဖိသ့ၣ်တဖၣ်န့ၣ်အကျါဒီး ထံၣ်ကၠိဝဲဒၣ်လံ နိၣ်တဖျၢၣ်န့ၣ်အိၣ်ဖဲန့ၣ်လီၤနီၤ. ဒီးဖဲန့ၣ်အခါ နီၢ်ကစၢ်န့ၣ် ကရီထုးထီၣ်ဝဲဒၣ်တကီဖီထူတခါန့ၣ်လီၤနီၤ. ကလဲၤပာ်လီၤဝဲဒၣ်လၢနိၣ်ခၢၣ်သးန့ၣ်လီၤ. ဝံၤလီၤန့ၣ် အဝဲလဲၤအီၤလီၤန့ၣ်နီၤ, မ့မ့ၢ်လၢစီၤပၤဒီး ဖဲန့ၣ်အခါ စီၤပၤန့ၣ်တဲဝဲဒၣ် ပျဲၢ်ဖိသ့ၣ်ဧၢနီၤ, လဲၤမၤန့ၢ်သ့ဒံးနီၤ. ပှၤဟဲကၠီၤဒီးစီၤပၤဒီးအီသံးလၢအကတံာ်ယဲနီၤ, ကတံာ်တဖျၢၣ်တဖျၢၣ်တဖျၢၣ်န့ၣ်မး စီၤပၤအီသံးနီၤ. ပှၤဟဲကၠီၤန့ၢ်ညါန့ၣ် ပှၤဒီးမုၣ်ကနီၤဟဲဂဲၤကရံၣ်လၢစီၤပၤမဲာ်ညါ. ဝံၤလီၤန့ၣ် စီၤပၤတဲဝဲဒၣ် ပှၤဖီတၢ်ဖိတဂၤန့ၣ်နီၤ, လၢဟံၣ်တနံၤညါအံၤ ယပှ့ၤဝဲဒၣ်ဒ့ၣ်ဖးဒိၣ်တဘ့ၣ်, ဒ့ၣ်ဖးဒိၣ်တဘ့ၣ်အံၤန့ၣ် နလဲၤဖီထီၣ်ဒံးနီၤတဲဝဲ, ဖီမ့ၢ်မူနီၢ်နီၤ ကါဃ့န့ၢ်ယၤ, ယကအီၣ်ဒီးသ့တဲဝဲ. ပှၤမ့ၢ်လၢစီၤပၤပျဲၢ်သ့ၣ်တဖၣ်န့ၣ်ဒီး တထံၣ်ဘူးဘၣ်ဒ့ၣ်ဖးဒိၣ်ယဲန့ၣ်ဘျီ ထံၣ်ဒံးကွၢ်လီၤပသ့ဒံးနီၤ. ဖဲန့ၣ်အခါဖိၣ်ဃဲဒုးမၤယါလီၤ. ဖိၣ်ဃဲန့ၣ် ကရီလဲၤလီၤန့ၣ် ခီၣ်ထံထံတခါဒ့ခီဒ့ယီၤထီၣ်နီၤ. ပှၤဖဲန့ၣ်ညၣ်ဖိသ့ၣ်တဖၣ်န့ၣ် ယူၤထံညါန့ၣ်ကွၢ်ဂ့ၤမးနီၤ. ပျဲတုၤဖိၣ်ဃဲလဲၤဝဲဒၣ်တုၤလၢ နိၣ်ခၢၣ်သးအခါန့ၣ် ထံန့ၣ်တုၤလၢကီၢ်ကစၢ်န့ၣ် ကသါဘိတသ့လၢၤဘၣ်နီၤ. ဝံၤလီၤန့ၣ် အနီၢ်ကစၢ်န့ၣ်နီၤ ဘျၢလီၤဝဲဒၣ်လၢထံကျါနီၤ. ဘျီအဝဲတီၢ်တံၢ်လီၤဝဲဒၣ်ဒီးကပ့ၤအမဒုန့ၣ်နီၤ, မၤတံၢ်အဝဲဒၣ်မူးမူးနီၢ်နီၢ်လီၤန့ၣ် ဖဲတကီဖီထူတဖီအံၤနီၤ, အဂံၢ်န့ၣ်ဘၣ်ဝဲဒၣ်ဒီးဟီၣ်ခိၣ်လၢနိၣ်တဖျၢၣ်န့ၣ်အပူၤအခါန့ၣ်နီၤ, ကပီၤထီၣ်ညါဒီထူၣ်န့ၣ်နီၤ, ကပုၢ်ကပီၤထီၣ်အဂံၢ်သ့ၣ်တဖၣ်န့ၣ် ကပီၤထီၣ်ဝံၤလီၤန့ၣ်နီၤ, အဂံၢ်န့ၣ်ဆဲးလီၤသးလၢဟီၣ်ခိၣ်လိၤလီၤန့ၣ်မၤယါလီၤ. ဟဲထီၣ်ညါလၢထံဖၢခိၣ်ယါလီၤန့ၣ် ဖျါထီၣ်ညါအဖီဖးဒိၣ်အံၤန့ၣ်, ဖိၣ်ဃဲန့ၣ်ကွၢ်ညါန့ၣ် ကစၢ်န့ၣ်မဲာ်ကျိၣ်နါကျိၣ်နီၤ. တကၠိၢ်ဖိတကီဖီထူတဖီအံၤ အတၢ်ကပီၤန့ၣ်ဖျိးထီၣ်ညါန့ၣ် ယွၤဘၣ်န့ၣ် ဖိၣ်ဃဲန့ၣ် မိၢ်ဝၤကပီၤဒီဂၤ ဘျီန့ၣ် အတၢ်ကပီၤတခါန့ၣ်ရၤလီၤန့ၣ်ကွၢ်ဂ့ၤယါနီၤ. ဆၢကတီၢ်ဖဲန့ၣ်အခါ တၢ်ကပီၤတခါလဲၤအီၤဝၢ်လီၤဝဲဒၣ်လၢစီၤပၤနုာ်ပူၤလီၤန့ၣ်နီၤ. ဖဲန့ၣ်အခါဘၣ်ဝဲဒၣ်လၢအပျဲၢ်တဂၤအံၤ ကမၤသံဝဲဒၣ်ဒ့ၣ်တဘ့ၣ်န့ၣ်လီၤနီၤ. ဖဲန့ၣ်အခါဒ့ၣ်တဘ့ၣ်န့ၣ် ဆိကမိၣ်ဝဲဒၣ်လၢသးဝံမ့ၢ်ဖိၣ်ဃဲလဲၤမၤဝံၤလံဧါနီၤ, ဖဲကတီၢ်သံဝဲဒၣ်ဒ့ၣ်ဒီးကတီဝဲဒၣ်ဒီးဃဲၤအခါန့ၣ်နီၤ, တၢ်ကပီၤန့ၣ်ဟဲဝဲန့ၣ်ညါယွၤဘၣ်န့ၣ် မၤယါလီၤ. ဒ့ၣ်မိၢ်ပှၢ်တဘ့ၣ်အံၤန့ၣ် ဆီတလဲသးထံဃီ ဟဲကပီၤထီၣ်ညါန့ၣ်နီၤ, ကဲထီၣ်ညါလၢမုၢ်ဃါမုၣ်တဂၤဒိၣ်ဒၣ်ဂ့ၤရၣ်အိၣ်ဒီးဒ့ၣ်ဖးဒိၣ်လီၤ ယူၤထီၣ်လၢတၢ်ဖၢခိၣ်န့ၣ်နီၤ. ယူၤထံဃီန့ၣ်မၤယါလီၤ ကလံၤန့ၣ်ဆူၣ်ဧါတဆူၣ်ဧါန့ၣ်နီၤ, အူဖျိးပသ့ၣ်ဒီးစီၤပၤအပျဲၢ်ဖီဒၣ်ဖိကပၢၤနီၣ်ဒိသ့ၣ်တဖၣ်န့ၣ် ဒ်ညါန့ၣ်နကွၢ်ဂ့ၤယါနီၤ. မ့မ့ၢ်လၢစီၤပၤပျဲၢ်သ့ၣ်တဖၣ်အံၤ အဝဲသ့ၣ်န့ၣ် ကၠီထံဒၣ်လၢ မဲာ်ကျိၣ်နါကျိၣ်ဒီးကမၢကမၣ်ဒိၣ်မးန့ၣ်လီၤ. ဒီးဒ့ၣ်တဘ့ၣ်ဒီးဒ့ၣ်ကဲထီၣ်လၢမုၢ်ဃါမုၣ်, အဝဲသ့ၣ်န့ၣ် ထံၣ်ဘူးဝဲမုၢ်ဃါမုၣ်နီတဘျီအံၤဘၣ်နီၤ. အိၣ်ဝဲဒၣ်လၢအဝဲသ့ၣ်မိၢ်ပၢ်တဲပၠးအဝဲသ့ၣ်န့ၣ်လီၤ. နီၢ်ကီၢ်န့ၣ်လၢစီၤပၤအပၢ်လၢညါတဂၤန့ၣ်န့ၣ်နီၤ လဲၤဟံးဝဲဒၣ်တကီဖီထူန့ၣ်လီၤ. ဖဲန့ၣ် မုၢ်ဃါမုၣ်ဖိတဂၤယူၤထီၣ်ညါလၢစီၤပၤနုာ်ဖၢခိၣ်လီၤန့ၣ် ပှၤထံဖိကီၢ်ဖိသ့ၣ်တဖၣ်န့ၣ် ထံၣ်ညါဒီဒူၣ်ဒီထၢနီၤ. ဒီးမ့မ့ၢ်လၢမုၢ်ဃါမုၣ်လၢအဂၤသ့ၣ်တဖၣ် လဲၤအိၣ်လၢတၢ်လီၢ်လၢလဲၤကတၢၢ်ထီၣ်ကဲထီၣ်ဒွဲၣ်ကဲထီၣ်မဒုဧါသ့ၣ်တဖၣ်န့ၣ်နီၤ ဟဲက့ၤကတၢၢ်လၢမုၢ်ဃါမုၣ်လၢာ်ကၠီ ဝံၤလီၤန့ၣ် အဝဲသ့ၣ်ဟဲက့ၤယူၤဝဲဒၣ်လၢအဝဲသ့ၣ်တၢ်လီၢ်န့ၣ်လီၤ. မ့မ့ၢ်လၢဖိၣ်ဃဲဒုးပျဲတုၤဝဲထံၣ်ဝဲဒၣ်မုၢ်ဃါမုၣ် ဟဲက့ၤယူၤဒီဒူၣ်ဒီထၢထံဃီန့ၣ် အကစၢ်န့ၣ်လဲၤစံၣ်အိၣ်ခူသူၣ်လၢသ့ၣ်ခီၣ်ထံးနီၤ သ့ၣ်ဖးဒိၣ်ထူၣ်ကီၢ်တဲာ်လၢကွၢ်ဆီတၢ်နီၤ. အ့ အ့ တဲဝဲ တၢ်သ့ၣ်တဖၣ်အံၤကဲဝဲဒၣ်မုၢ်ဃါမုၣ်လီၤမုၢ် ဒီးမုၢ်ဃါမုၣ်သ့ၣ်တဖၣ်အံၤဒိၣ်ဒၣ်ဂ့ၤဒၣ်လံနီၤ. တဂၤညါဒိၣ်ဒၣ်ဂ့ၤခံဂၤဂ့ၤအိၣ်ဒီးဒ်န့ၣ် ဟဲက့ၤယူၤဖိရိဖိဒီဒူၣ်နီၤ ဟဲက့ၤအိၣ်ဝဲဒၣ်နိၣ်တဖျၢၣ်န့ၣ်အကပၤ ဒီးအိၣ်တီၢ်အံၤဝဲဒၣ်မုၢ်ဃါမုၣ်လၢအလီၢ်ခံကတၢၢ်တဂၤလၢကဲထီၣ်ဒ့ၣ်န့ၣ်လီၤနီၤ. သ့ၣ်ညါဝဲဒၣ်လံ ဖိၣ်ဃဲန့ၣ်မၤလၢပှဲၤဒီးမၤစၢၤအီၤန့ၣ်လံနီၤ. အဃိန့ၣ်တချုးလၢအဝဲက့ၤယူၤဒံးဘၣ်အခါန့ၣ်နီၤ ဖဲန့ၣ်အခါဘၣ်ဝဲဒၣ်လၢစီၤပၤန့ၣ် မံနီၤဝဲဒၣ်လီၢ်မံခိၣ်ဒီး အီသံးန့ၣ်လီၤ. ဖဲန့ၣ်မုၢ်ဃါမုၣ်န့ၣ် လဲၤယူၤလီၤဝဲဒၣ်လၢစီၤပၤဟံၣ်ပူၤလီၤမၤယါလီၤ. စီၤပၤန့ၣ်မဲာ်တပှၤထီၣ်လၢနီၤ, နၤန့ၣ်မတဂၤလီၤတဲဝဲ. ဖဲန့ၣ်ဝဲထံၣ်ဝဲဒၣ်လၢဒဲးဒ် နတၢ်အံၤနကဲတၢ်မုၢ်ဃၢ်ဝဲဒီးတကးမုၢ်ဘှၢ်ဝဲ, ဒီးနဒိၣ်ဒၣ်ဂ့ၤဒၣ်လံနီၤ. ဖဲန့ၣ်မုၢ်ဃါမုၣ်တဲအီၤ, နပၢ် နဖံနဖုတတဲပၠးနၤနီတဘျီ ဘၣ်ဃးလၢမုၢ်ဃါမုၣ်အဂ့ၢ်အကျိၤ, မုၢ်ဃါမုၣ်န့ၣ်ပှံၢ်ထီၣ်ရၣ်နီၤ. ဘၣ်မနုၤဃိလဲၣ် ခီဖျိလၢအပၢ်လၢညါတဂၤအဃိန့ၣ်နီၤ, အဝဲသ့ၣ်န့ၣ် လဲၤမၤဟးဂီၤဝဲဒၣ်မုၢ်ဃါမုၣ်အလီၢ်ကျဲနီၤ. ဖဲန့ၣ်မုၢ်ဃါမုၣ်န့ၣ်နီၤ, အဝဲသူဝဲဒၣ် အစိကမီၤသ့ၣ်တဖၣ်နီၤ, အဝဲမၤထီၣ်စုဒ့ဒံးမၤလီၤ ကပီၤထီၣ်ထံဃီန့ၣ် အဝဲပျၢ်လီၤဝဲဒၣ်လၢ စီၤပၤအကိာ်ပူၤနီၤ. စီၤပၤမိၢ်ဝၤန့ၣ်နီၤ ဆီတလဲသးလီၤ ဆံးလီၤဆံးလီၤဆံးလီၤ ကဲထီၣ်ညါလၢဒ့ၣ်တဘ့ၣ်နီၤ. ဖဲန့ၣ်စီၤပၤအပျဲၢ်ဒူၣ်န့ၣ်ဒုး အပျဲၢ်မုၣ်အပျဲၢ်ခွါဒူၣ်န့ၣ်နီၤ အသုးဖိသံၣ်ဘိသ့ၣ်တဖၣ်ထံၣ်လၢစီၤပၤကဲထီၣ်ဒ့ၣ်ထံဃီန့ၣ်မၤဘၣ်, နၤစံၣ်ယၤစံၣ်စံၣ်လီၤမၢ်ဝံၤလဲၤကၠီနီၤ. မ့ၢ်လၢစီၤပၤအဝဲကဲထီၣ်ဒ့ၣ်ထံဃီန့ၣ် ကွၢ်ထီၣ်ဝဲဒၣ်မုၢ်ဃါမုၣ်ဒီးအကစၢ်န့ၣ်မဲာ်ထံလီၤညီမးအံၤလီၤနီၤ. တဘျီညါအံၤစီၤပၤကဲထီၣ်လၢဒ့ၣ်လံ. ဖဲန့ၣ်အခါ မုၢ်ဃါမုၣ်ဖိန့ၣ်ယူၤထီၣ်ဝဲဒၣ်လၢစီၤပၤနုာ်ဖၢခိၣ်ဒီး အမိၢ်ဝၤန့ၣ်ကပြုၢ်ကပြီၤဒီဂၤနီၤ. ဝံၤလီၤန့ၣ်က့ၤယူၤဝဲဒၣ်လၢအလီၢ်ကျဲနီၤ. မ့ၢ်လၢဖိၣ်ဃဲဖဲန့ၣ်အခါဒီး အကွၢ်နီတဘၣ်ဘၣ် ဆိကမိၣ်ဝဲဒၣ်ဒီး မုၢ်ဃါမုၣ်ဒုးတမ့ၢ်အကသ့ၣ်ညါယၤယဲ မ့တမ့ၢ်အဃီမၤသးယါလဲၣ်သ့ၣ်ညါဘၣ်နီၤ. အဝဲဃၣ်အသးဒီးဆိကမိၣ်ဒၣ်လၢကဟဲက့ၤလၢဟံၣ်လီၤနီၤ. ဖဲကဟဲက့ၤလၢဟံၣ်အခါန့ၣ် ဖဲန့ၣ် မုၢ်ဃါမုၣ်တဂၤလၢအကဲဒ့ၣ်န့ၣ်မ့ၢ်နီၤ, အဝဲထံၣ်ကၠိဝဲဒၣ်ဖိၣ်ဃဲထံဃီန့ၣ် အဝဲယူၤလီၤဟဲယူၤလီၤလၢဖိၣ်ဃဲအိၣ်ဒီး ဖိၣ်ဃဲကွၢ်ထံမဲာ်ကျိနါကျိတဲတၢ်တထီၣ်နီတမံၤ. မုၢ်ဃါမုၣ်န့ၣ်နီၤ အဝဲဆိလီၤဝဲဒၣ်အသးဒီး လၢဖိၣ်ဃဲမဲာ်ညါဒီးတဲဝဲဒၣ် ဖိၣ်ဃဲဧၢ, တၢ်ဘျုးဖးဒိၣ်လီၤနီၤ လၢနမၤစၢၤယၤ, ဒီးယတဆိကမိၣ်နီတဘျီဘၣ်လၢ နကမၤစၢၤယၤနီၢ်နီၢ်ကီၢ်ကီၢ်န့ၣ်လီၤ. ဖဲနလဲၤဆါလီၤယၤအခါန့ၣ် ယဆိကမိၣ်န့ၣ်မး တဲဝဲ နတကနၣ်ဃုာ်ယၤလၢၤဘၣ် ဒီးနကဟဲက့ၤဝဲဒၣ်နကစၢ်ဟံၣ်န့ၣ်လီၤ. လၢညါခါန့ၣ် တဲဝဲ ပှၤဖီၣ်န့ၢ်ယၤတဘျီအံၤ, ဖိၣ်ဃဲန့ၣ်တဲအီၤ မတၤတဂၤဖီၣ်န့ၢ်နၤလီၤ. ဖဲန့ၣ်အခါဘၣ်ဝဲဒၣ်လၢပှၤအီသံးဖိ တဲဝဲ, ဖီၣ်န့ၢ်ယၤဒီးလဲၤဆါယၤလၢစီၤပၤအအိၣ်န့ၣ်လီၤ. ဒီးပျဲတုၤ အဝဲအၢၣ်လီၤယၤလၢကလဲၤမၤစၢၤယၤအခါန့ၣ်နီၤ, ပှၤတဂၤန့ၣ် တလဲၤမၤစၢၤယၤဘၣ်နီၤ. အဝဲထံၣ်ထီၣ်ဝဲဒၣ်ထူဖိလွဲဖိသ့ၣ်တဖၣ်န့ၣ် ထံဃီန့ၣ် တၢ်လီၤဘၣ်ထီၣ်ဒီးသးပ့ၤနီၣ်ကွံာ်ယၤ. ဒီးဖိၣ်ဃဲစံးအီၤ, တမံၤန့ၣ်န့ၣ် နစံၣ်ဟးထီၣ်ယၤလီၤ. ဖဲန့ၣ်အခါ ဖိၣ်ဃဲန့ၣ် အဝဲ နီၢ်ပၤ မုၣ်ဃါမုၣ်ဖိတဂၤတဲအီၤ, ဘၣ်ဝဲဒၣ်လၢစီၤပၤန့ၣ်မံမးသးဒီး, အဃိန့ၣ် ယဟးထီၣ်ဝဲဒၣ်ကစုဒူဖိဒီး ယညိလီၤဝဲဒၣ်တၢ်ချၢဒီး, လၢခံတနံၤခံနံၤန့ၣ် နလဲၤထံၣ်ယၤန့ၣ်လီၤ. အဃိန့ၣ် နကဲဝဲဒၣ်ပှၤတဂၤလၢအယိတီ, ဒီးနကဲဝဲဒၣ်ပှၤတဂၤလၢအသူၣ်ဂ့ၤသးဂ့ၤ, ယသးခုဒိၣ်မးလၢယတိၢ်ဘၣ်လိာ်သးဒီးနၤနီၤ. မ့ၢ်လၢဖိၣ်ဃဲဒီး တဲဝဲဒၣ်တဘၣ်နီတမံၤဘၣ်နီၤ. ယတၢ်အိၣ်မူပူၤန့ၣ်နီၤ, ယလူၤမၤစၢၤဘၣ်ပှၤကညီအိၣ်တဘျုးကလုာ်ညါ, ပှၤတနီၤထံၣ်ဝဲဒၣ်လၢယအီသံးအီမ့ၤဒီးယသမုၣ်သကိးဒီးတဲဆါယၤအိၣ်, ဘၣ်ဆၣ်ဒီးယတၢ်အိၣ်မူပူၤန့ၣ် ယတဟးအီၣ်ဟုၣ်အီဘျၣ်ဒီးဟးတဲဆါဟးမၤကတၢၢ်ထီၣ်တၢလီၤနီတဘျီဘၣ်. ဒီးယမၤစၢၤနၤတဘျီညါအံၤန့ၣ် ယသးမံနီၤ, ယသးမံထွဲဝဲဒၣ်လၢယမၤစၢၤဘၣ်နၤ, ဒီးနကွၢ်သးနတၢ်လီၢ်တၢ်ကျဲသ့ၣ်တဖၣ်အံၤ တဲဝဲ, တလီၤဂာ်ဒ်သိးလၢညါဘၣ်. မ့ၢ်လၢမနုၤဃိလဲၣ် ယတသ့ၣ်ညါအံၤဘၣ် တဲဝဲ. ယလဲၤပာ်လီၤဝဲဒၣ်တကီၢ်ဖီၣ်ထူၣ်တဖီန့ၣ်ဒီး တၢ်ကပီၤဟဲထီၣ်ထံဃီန့ၣ် တၢ်ကိးမံၤဒဲးန့ၣ်ဆီတလဲအသး, ဒီးနကွၢ်စၢ်မးလၢန့ၣ်ထံၣ် တဲဝဲ, နသမုၣ်သကိးဧါနီၤ, နဘူးတံၢ်ဆွေမျိုးဧါ, ယထံၣ်အိၣ်ဒီဒူၣ်ဒီထၢ, ယတၢ်အိၣ်မူပူၤ ယတထံၣ်ဘူးဘၣ်ဝဲဒၣ် မုၣ်ဃါမုၣ်နီတဘျီဘၣ် တဲဝဲ. မုၣ်ဃါမုၣ်န့ၣ် ယနၢ်ဟူဘၣ်ဝဲဒၣ်လၢ ပှၤသူၣ်က့သးပှၢ်လၢပျၢၤသ့ၣ်တဖၣ်န့ၣ်န့ၣ် တဟဲပျးယၤန့ၣ်လီၤ. ဒီးဖဲန့ၣ်မုၣ်ဃါမုၣ်ဖိတဂၤတဲအီၤ, ခီဖျိလၢနမၤစၢၤယၤအဃိန့ၣ်, ယၤစ့ၢ်ကီးယအဲၣ်ဒိးက့ၤမၤစၢၤဆၢကၢ်နၤအံၤလီၤ. သနာ်က့ယတသ့ၣ်ညါဘၣ် ယဘၣ်မၤစၢၤနၤဒ်လဲၣ်, နလိၣ်ဘၣ်တၢ်မနုၤလဲၣ်နီၤ စံးဝဲဒၣ်. ဖဲန့ၣ်ဖိၣ်ဃဲဒၣ်တၢ်အိၣ်မူပူၤဒီး အဝဲကဲဝဲဒၣ်ပှၤတဂၤလၢအဖီၣ်ယၤ အဃိန့ၣ် အဝဲတလီၤကီတၢ်နီတမံၤဘၣ်နီၤ. သနာ်က့ အဝဲက့ၤသ့ၣ်နီၣ်ထီၣ်ကဘၣ်ကဒါအံၤဝဲဒၣ်လၢထံဘီတဘိလၢအမံၤဟူသၣ်ဖျါ, ဒီးမ့ၣ်အူကပီၤဂီၤဂီၤလၢ်လၢ်လၢလူၤဂီၤတၢ်တနၤန့ၣ်ဒီး အဝဲအဲၣ်ဒိးသ့ၣ်ညါ, လဲၤစံးဝဲဒၣ်ပှၤတဲတဘူၣ်ဘၣ်နီၤ. ဒီးဖဲန့ၣ်အခါ ဖိၣ်ဃဲန့ၣ်သံကွၢ်ဝဲဒၣ်မုၣ်ဃါမုၣ်ဖိတဂၤအံၤန့ၣ်လီၤ. တဲဝဲဒၣ်, ဂ့ၤလံနီၤ, ယတၢ်အိၣ်မူပူၤ ယအဲၣ်ဒိးသ့ၣ်ညါတၢ်တမံၤဒီး ပှၤတဲပျးယၤတဘၣ်နီတဂၤဘၣ်. ဒီးခဲအံၤယကသံကွၢ်နၤန့ၣ်လီၤ တဲဝဲ. ပှၤမ့ၢ်လၢမုၣ်ဃါမုၣ်ဖိတဂၤတဲဝဲဒၣ် နသံကွၢ်ယၤသ့နီၤ. ဖဲန့ၣ်မုၣ်ဃါမုၣ်ဖိတဂၤအံၤ တဲဝဲဒၣ်, စံးယၤအီၤနီၤ. ဖိၣ်ဃဲန့ၣ်တဲအီၤ, ဘၣ်တနၤ ယလဲၤလ့အီၣ်ဒ့ၣ်ဒီးယသကိးလၢထံဘီတဘိအိၣ်လၢယသဝီကပၤန့ၣ်လီၤ. ပှၤလဲၤတဘူၣ်ဘၣ်, လီၤပျံၤလီၤဖုးဒိၣ်မး. ဒီးတၢ်တနၤန့ၣ် ယလဲၤဒီးယသကိးဒီးပတိၢ်လိာ်သးဒီး ပိာ်မုၣ်တဂၤ တဲဝဲဒၣ်, ယကွၢ်အမဲာ်တဖျါဘၣ်, ယနၢ်ဟူလၢအကလုၢ်ဃ့တၢ်မၤစၢၤ. ဒီးဖဲယၤဒီးယသကိးပကလဲၤမၤစၢၤအခါန့ၣ်နီၤ, ပထံၣ်ဝဲဒၣ်လၢတၢ်ကပီၤတခါဟဲလူၤဘၣ်ဒီးပဘၣ်စံၣ်. ဘၣ်မနုၤဃိလဲၣ်န့ၣ် ယသကိးအိၣ်တဂၤ လၢအဖုဖိသၣ်ခွါအခါန့ၣ် တဲဝဲ, လဲၤလ့အီၣ်ဒ့ၣ်လၢထံဘီတဘိအံၤပူၤဒီးတိၢ်လိာ်သးဒီးပိာ်မုၣ်, ဒီးထံၣ်ဝဲဒၣ်တၢ်ကပီၤယါန့ၣ်ယဲလီၤ. ဒီးလၢခံတနံၤဟဲက့ၤဒီးအသကိးတဂၤန့ၣ်သံ တဲဝဲ. အဃိန့ၣ်နတဲယၤကသ့ယဲဧါ, တၢ်ကပီၤတခါန့ၣ်ဒီးပိာ်မုၣ်တဂၤန့ၣ်န့ၣ် ကဲဝဲဒၣ်မနုၤလဲၣ်. ဖဲန့ၣ် မုၣ်ဃါမုၣ်ဖိတဂၤဘံၣ်လီၤမဲာ်ဒီးသ့ၣ်ညါဝဲဒၣ်လံ. တဲဝဲဒၣ်ဖိၣ်ဃဲ, တၢ်ကပီၤတခါလၢနထံၣ်န့ၣ်နီၤ, အနီၢ်ကီၢ်န့ၣ် ကဲဝဲဒၣ် မုၣ်ဃါမုၣ်န့ၣ်လီၤ တဲဝဲဒၣ်. ဖဲန့ၣ် ဖိၣ်ဃဲန့ၣ်ကၠီၣ်ထံဒၣ်လၢ, ဒီးမုၣ်ဃါမုၣ်ဒီးအတလီၤဂာ်နၤဒ်လဲၣ် တဲဝဲ. မုၣ်ဃါမုၣ်လူၤမၤသံပှၤကညီန့ၣ်, တဲဝဲဒၣ်တမ့ၢ်ယါန့ၣ်ဘၣ်နီၤ. မုၣ်ဃါမုၣ်လၢ အကတၢၢ်ထီၣ်ဒီးကဲထီၣ်ဝဲဒၣ်လၢပိာ်မုၣ်လၢအအိၣ်လၢထံဘီတဘိန့ၣ်အပူၤ ဒီးတၢ်ကပီၤတခါန့ၣ်န့ၣ်နီၤ, လၢညါခါန့ၣ် တဲဝဲဒၣ် စီၤပၤအပျဲၢ်အဘီၣ်သ့ၣ်တဖၣ်န့ၣ် မၤန့ၢ်ဆူၣ်အီၤ တဲဝဲဒၣ်, ဖီၣ်န့ၢ်ဆူၣ်အီၤ ပတဟ့ၣ်စဲးအီၤ နမ့ၢ်တဲတၢ်ကတိၤလၢ, ဒီးစးထီၣ်ဖဲန့ၣ်ဝံၤအလီၢ်ခံနီၤ, ပျဲတုၤအဝဲကတၢၢ်ထီၣ်ဘၣ်ဒီး အက့ၤသူၣ်ဟ့သးဟ့ကဒါအံၤဝဲဒၣ်ပှၤဟီၣ်ခိၣ်ဖိ ပှၤကညီ, ဒီးဆိကမိၣ်ဝဲဒၣ်လၢပှၤကိးဂၤဒဲးန့ၣ် လီၤဂာ်ဝဲဒၣ်ဒ်သိးစီၤပၤအပျဲၢ်အဘီၣ်သ့ၣ်တဖၣ်န့ၣ်လီၤ. အဃိန့ၣ် အနီၢ်ကစၢ်န့ၣ် သူၣ်ဟ့သးဟ့ဝဲဒၣ်ဒီးပှၤတဂၤလၢ်လၢ်လၢမ့ၢ်လဲၤဝဲဒၣ်ဖဲန့ၣ်န့ၣ် အဝဲကလိၣ်လိာ်သးလၢပိာ်မုၣ် ဒီးကမၤသံဝဲဒၣ်ပှၤတဂၤလၢ်လၢ်လၢထံၣ်အီၤန့ၣ်လီၤ. သနာ်က့တလိၣ်ကိၢ်လၢၤရ့ၣ် တဲဝဲ, ခီဖျိလၢနမၤစၢၤယၤဒီး တၢ်ကပီၤကပီၤထီၣ်ဝဲဒၣ်ဒီးခဲကဲအံၤန့ၣ်နီၤ, အဝဲဟဲက့ၤကဒါအံၤဒီးကဲထီၣ်ကဒါလၢမုၣ်ဃါမုၣ်လံ, ဒီးနၢ်ပၢၢ်ဝဲဒၣ်လံလၢ ပှၤဟီၣ်ခိၣ်ဖိ မၤစၢၤအီၤအဃိန့ၣ် အဝဲဟဲက့ၤကဲထီၣ်ဘၣ်က့ၤဒၣ်လၢမုၢ်ဃါမုၢ်ဒီး နလိၣ်သူၣ်ကိၢ်သးဂီၤတၢ်လၢၤတဂ့ၤ. နမ့ၢ်လဲၤလ့အီၣ်ဒ်လၢထံဘီတဘိန့ၣ်အပူၤန့ၣ် တၢ်မ့ၢ်ကဲထီၣ်သးဒီးနၤတမံၤတမံၤဂ့ၤန့ၣ် နဆိကမိၣ်ထီၣ်ယၤ နက့ၤနီၣ်ထီၣ်ဘၣ်ယၤ နယၢၤထီၣ်ယမံၤသ့လီၤ. ဖဲန့ၣ် ဖိၣ်ဃဲတဲအီၤ ယဘၣ်ယၢၤထီၣ်နမံၤယါလီၤ. နယၢၤထီၣ်ယမံၤလၢ မုၢ်ဃါမုၢ်ဖိဧၢ ကန့ၣ်ကဲလီၤတဝဲဒၣ်, ဒီးယကလဲၤမၤစၢၤနၤတထံၣ်ဃီန့ၣ်လီၤ. ဖဲန့ၣ်ဖိၣ်ဃဲန့ၣ် ပှၤတူၢ်ဘၣ်ဝဲဒၣ်မုာ်မးသ့ၣ်ညါဝဲဒၣ်လံ. အိ လီၢ်ခၢၣ်ဝဲ လၢထံဘီတဘိန့ၣ်အပူၤ ပိာ်မုၣ်တဂၤလၢဟဲလိၣ်ထီၣ်သး တၢ်ကပီၤတခါလၢပထံၣ်န့ၣ် ကဲဝဲဒၣ် မုၢ်ဃါမုၢ်ဖိလီၤမးနီၤ. ဖဲန့ၣ်ဝံၤအနီၢ်ကစၢ်န့ၣ်တပျံၤယါဘၣ်. မ့မ့ၢ်လၢစီၤပၤလၢလဲၤဆှၢန့ၢ်ဝဲဒၣ်ထူသ့ၣ်တဖၣ်န့ၣ်ဒုးတၢ် လဲၤတုၤလၢဖိၣ်ဃဲဟံၣ်မဲာ်ညါလီၤမၤယါလီၤ. ဖိၣ်ဃဲသကိးသ့ၣ်တဖၣ်န့ၣ် မဲာ်ကျိနါကျိ ထံၣ်ဝဲဒၣ်လၢစီၤပၤအပျဲၢ်သ့ၣ်တဖၣ်ဟဲဆှၢဝဲဒၣ်ထူဒီး သ့ၣ်ညါဝဲဒၣ်လံ ဖိၣ်ဃဲကဘၣ်လဲၤဆါဝဲဒၣ်ဒ့ၣ်တဘ့ၣ်န့ၣ်လီၤ. မ့ၢ်လၢစီၤပၤအပျဲၢ်ဒုးတၢ်လဲၤလၢဖိၣ်ဃဲဟံၣ်တထံၣ်ဘၣ်နီတဂၤ ထံၣ်ဝဲလၢသကိးဒီးပာ်တ့ၢ်ဝဲဒၣ်ဟဲက့ၤန့ၣ်လီၤနီၤ. ဖဲန့ၣ်တၢ်မနုၤကဲထီၣ်သးစီၤပၤလီၤ. စီၤပၤအပျဲၢ်လၢအိၣ်ခိးတၢ်သ့ၣ်တဖၣ်န့ၣ်န့ၣ် အဝဲသ့ၣ်န့ၣ်ထံၣ်ဘူးဘၣ်ဝဲဒၣ်မုၢ်ဃါမုၢ် ဒီးတဆိကမိၣ်ဝဲဒၣ်လၢစီၤပၤန့ၣ်ခဲခဲဒီးဒ့ၣ်ဘၣ်နီၤ. အဃိန့ၣ်ပျဲတုၤအဝဲသ့ၣ်က့ၤဝဲနုာ်လီၤလၢနူၢ်ဒီးထံၣ်ဝဲဒၣ်လၢစီၤပၤကဲထီၣ်ဒ့ၣ်တထံၣ်ဃီန့ၣ် စီၤပၤတဲယၤတသ့ အဝဲသ့ၣ်ဆိကမိၣ်ဝဲဒၣ်လၢဒ့ၣ် မၤယါလီၤ. နၤလူၤဖီၣ်အီၣ် ယၤလူၤဖီၣ်အီၣ် စီၤပၤန့ၣ်ကွၢ်ဝဲဒၣ် ဟ့ၣ် ယပျဲၢ်တဒူၣ်ဒုးကွၢ်နီၣ်ယၤတဘၣ်လၢၤဘၣ်, တၢ်မၤတခိၣ်ဒုးတပ့ၢ်လၢၤဘၣ်, မၤယါလီၤ. ဘၣ်ဖုလၢထံလၢန့ၣ်ထံလၢထံလီၤ ဖျီထီၣ်တၢ်ချၢဒီး ဟးထီၣ်ဝဲဒၣ်လၢနူၢ်ချၢန့ၣ်လီၤနီၤ. မ့ၢ်လၢစီၤပၤအပျဲၢ်သ့ၣ်တဖၣ်လူၤဖီၣ်စီၤပၤတန့ၢ်လီၤ. ဘၣ်သ့ၣ်သ့ၣ်မ့ၢ်သ့ၣ်ညါဝဲဒၣ်လၢဒ့ၣ်တဘ့ၣ်န့ၣ်ကဲစီၤပၤဒီး အဝဲသ့ၣ်န့ၣ်ကချံးလီၤခီၣ်ဘါထီၣ်စီၤပၤတဘျုးဂၤနီၤ. ဖဲန့ၣ်ဝံၤ စီၤပၤန့ၣ်ဘၣ်ဟးအိၣ်ဝဲဒၣ်လၢ ထံကျိဖိအကပၤ လၢစံာ်ပျီကပၤနီၤ, တခီတဘျီဘၣ်ယိၣ်ပၠးလၢပှၤကဟဲဖီၣ်အီၤဒံးနီၤ. မ့မ့ၢ်လၢဖိၣ်ဃဲဒုး စးထီၣ်ဖဲတၢ်တနံၤန့ၣ်ဝံၤလီၢ်ခံအနီၢ်ကစၢ်န့ၣ်နီၤ, တူၢ်ဘၣ်ဒၣ် ပကတဲန့ၣ် အဲၣ်ဒိးထံၣ်ဝဲဒၣ်မုၢ်ဃါမုၢ်သ့ၣ်တဖၣ်ကိးနံၤဒဲးန့ၣ်လီၤ. ဒီးဖဲအဝဲဟဲက့ၤတုၤလၢဟံၣ်အခါန့ၣ် အသမုၣ်သကိးသ့ၣ်တဖၣ်န့ၣ်မၤယါလီၤ. ပှၤတဂၤဂၤတဲညါန့ၣ် မုာ်ရၣ်နီၤ ဖိၣ်ဃဲန့ၣ် ဖိၣ်ဃဲဧၢ တဝဲတဘျီညါဒုး ပဘၣ်ကိးအံၤနၤလၢ တထ့ဖုဘှၢ်သၢ တဝဲနကွၢ်စၢ်မးဒ်စီၤပၤအပျဲၢ်ဟဲဆှၢန့ၢ်နၤထူသ့ၣ်တဖၣ်အံၤတၢ်စှၤဘၣ်. ဖိၣ်ဃဲတဲအီၤ သကိးသ့ၣ်နီၤ, စးထီၣ်တနံၤဒီးဆူညါ ပဝဲဒၣ်ကိးဂၤဒဲး ပကလူၤမၤစၢၤဝဲဒၣ် ပှၤဖှီၣ်ဖိယာ်ဖိ ပှၤသူၣ်က့သးပှၢ် ဒီးပှၤသ့ၣ်တဖၣ်လၢအမိၢ်ပၢ်တအိၣ်ဘၣ်, ပကသူဝဲဒၣ်ထူတခါအံၤဒီး ပကလူၤမၤစၢၤဝဲန့ၣ်လီၤ. ဒီးနသုလိၣ်ဘၣ်တၢ်မနုၤလဲၣ်တဲတဝဲ, လံ, ယကဟ့ၣ်လီၤနသုထူသ့ၣ်တဖၣ်အံၤနီၤ. အဃိန့ၣ် အဝဲသ့ၣ်ဒီသမုၣ်ဒီသကိးသ့ၣ်တဖၣ်န့ၣ် စးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံန့ၣ်နီၤ, အဝဲသ့ၣ်လူၤမၤစၢၤယၤန့ၣ်လီၤနီၤ. ဒီးမ့ၢ်ဘၣ်ဃးဝဲဒၣ်လၢထံဘီတဘိန့ၣ်အဂ့ၢ်အကျိၤန့ၣ်နီၤ, ဖိၣ်ဃဲန့ၣ် ကတဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ်ဒီးအသမုၣ်သကိးန့ၣ်လီၤနီၤ. စးထီၣ်တနံၤဒီးဆူညါ နသုကလဲၤလ့အီၣ်ဒ့ၣ်လၢထံဘီတဘိန့ၣ်အပူၤသ့လံ, နသုကမၤမနုၤလဲၣ်သ့လံ, တလိၣ်သူၣ်ကိၢ်သးဂီၤတၢ်လၢၤတဂ့ၤ, တလိၣ်ပျံၤတၢ်တဂ့ၤ. ဘၣ်မနုၤလဲၣ် ဖိၣ်ဃဲသ့ၣ်ညါဝဲဒၣ်လံ တၢ်တအိၣ်နီတမံၤလၢၤဘၣ်န့ၣ်လီၤနီၤ. ဒီးပှၤသဝီဖိတနီၤနီၤဒီး နၢ်ဟူဝဲဒၣ်လၢဖိၣ်ဃဲတဲယဲဒီး တနီၤနီၤလဲၤတဘူၣ်ဘၣ်, တနီၤနီၤဒီးပျံၤတၢ်ဒီး ဟးထီၣ်လၢမုၢ်နၤမးတဘူၣ်ဘၣ်နီၤ. ဘၣ်ဆၣ်ဒီးဖိၣ်ဃဲန့ၣ် ဒ်သိးပှၤသ့ၣ်တဖၣ်အံၤ ကနၣ်ဝဲဒၣ်ကဘူၣ်အဂီၢ်န့ၣ်နီၤ, အဝဲကိးထီၣ်အသမုၣ်သကိးသ့ၣ်တဖၣ်အံၤ ပိာ်ထီၣ်ယခံ, နသုမ့ၢ်တပိာ်ယခံဘၣ်ဒီး ယဟ့ၣ်နသုထူလၢၤဘၣ်နီၤတဝဲ. ပှၤမ့ၢ်လၢသကိးဒုးတၢ်လီၤကီထူဝဲ, သနာ်လၢသးပူၤပျံၤတၢ်အံၤ, ဖဲအဝဲသ့ၣ်လဲၤပိာ်ဝဲဒၣ်ဖိၣ်ဃဲခံဒီးထံၣ်တၢ်နီတမံၤဘၣ်န့ၣ်လီၤနီၤ. လဲၤဖီၣ်န့ၢ်ဝဲဒၣ်ဒ့ၣ်သ့ၣ်တဖၣ်န့ၣ် ဟဲက့ၤကၢ်အီၤဝဲ မၤအီၤဝဲ, ဒီးဖဲန့ၣ်ဝံၤ သဝီတဖျၢၣ်အံၤန့ၣ်နီၤ, အဝဲသ့ၣ်န့ၣ်တလိၣ်ပျံၤတၢ်ဖုးတၢ်နီတမံၤလၢၤဘၣ်, ဒီးအိၣ်မူဘၣ်ဝဲဒၣ်မုာ်မုာ်ခုၣ်ခုၣ်, ဒီးမ့မ့ၢ်လၢစီၤပၤဒီး အတၢ်အိၣ်မူန့ၣ် တအိၣ်ဘၣ်မုာ်မုာ်ခုၣ်ခုၣ်နီတမံၤဘၣ်န့ၣ်လီၤ. ဒီးဘၣ်ဖုလ့ၤဘၣ်စံၣ်အိၣ်ခူသူၣ်လ့ၤလ့ပာ်လီၤ. ဒီးမ့မ့ၢ်လၢမုၢ်ဃါမုၢ်ဖိလၢဖိၣ်ဃဲမၤစၢၤအီၤသ့ၣ်တဖၣ်န့ၣ်ဒီး အဝဲသ့ၣ်သူဝဲဒၣ် အစိကမီၤဒီးအဝဲသ့ၣ်န့ၣ် ကးဘၢတံၢ်ဝဲဒၣ်အဝဲသ့ၣ်တၢ်လီၢ်တၢ်ကျဲန့ၣ်လီၤ. မ့တမ့ၢ်လၢဖိၣ်ဃဲဘၣ်န့ၣ် မတဂၤမး တထံၣ်ဝဲဒၣ်ဒီးကွၢ်ဝဲဒၣ်တဖျါဘၣ်. လဲၤဝဲဒၣ်ဘၣ်သနာ်က့ တသ့ၣ်ညါဝဲဒၣ်ဘၣ်. အိၣ်ဒ်သိးတၢ်လီၢ်ယိယိဖိန့ၣ်လီၤနီၤ. ဒီးတခီတဘျီန့ၣ် ဖိၣ်ဃဲန့ၣ်သ့ၣ်နီၣ်ဘၣ်ဝဲဒၣ်မုၢ်ဃါမုၢ်ဖိတဂၤအံၤအဃိန့ၣ်နီၤ, အဝဲဘံၣ်လီၤမဲာ်ဒီး ယၢၤထီၣ်ဝဲဒၣ်မံၤမုၢ်ဃါမုၢ်ဖိ တထံၣ်ဃီန့ၣ် မုၢ်ဃါမုၢ်န့ၣ်ဟဲတုၤလၢအမဲာ်ညါတထံၣ်ဃီန့ၣ်လီၤနီၤ. ဒီးဖဲန့ၣ်အခါ အဝဲသ့ၣ်န့ၣ် ကဆ့ၣ်နီၤတဲအိၣ်သကိးတၢ်န့ၣ်လီၤနီၤ. ဒီးပူတယုၢ်ဒီးကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. ဒီးယနာ်သပှၢ်ကတၢၢ်လၢပဝဲဒၣ်ကိးဂၤဒဲးကနၣ်ကမုာ်န့ၣ်လီၤနီၤ. ဒီးခါဆူညါမုၢ်ဃါမုၢ်ဖိဒီးဖိၣ်ဃဲအတၢ်အိၣ်မူအတၢ်လဲၤကျဲကကဲထီၣ်သးဒ်လဲၣ်န့ၣ်နီၤ, ဘၣ်သ့ၣ်သ့ၣ်နကၠီကဟဲတဲဒံး, ဒီးနမ့ၢ်အဲၣ်ဒိးကနၣ်ဒံးန့ၣ်နီၤ, အိၣ်ခိးကွၢ်လၢ်အီၤ ဒီးသးပ့ၤနီၣ်ဟ့ၣ်ဂံၢ်ဘါနကၠီတဂၤတlikeတဂၤတshare, ဒီး ဒီးတၢ်စံးတၢ်ကတိၤလၢကိၤလၤဝါကျိာ်မ့ၢ်ဂ့ၤ, ပယီၤကျိာ်မ့ၢ်ဂ့ၤ, ယိၤကျိာ်မ့ၢ်ဂ့ၤ, ပှၤကညီကျိာ်မ့ၢ်ဂ့ၤ, တဂၤတဖျၢၣ်ဒီးနသု comment လီၤဒီးကွဲးဖဲအံၤနီၤ. ဒီးပှၤသ့ၣ်တဖၣ်လၢမ့ၢ်တ follow ဒီးမ့ၢ်တ subscribe ဝဲဒၣ်နကၠီၣ် YouTube ဒံးဘၣ်ဒီး နသု subscribe သ့နီၤ. နကၠီၣ်န့ၣ်ကမၤဝဲဒၣ် live ယဲဒီး ကဟဲတဲဝဲဒၣ်ပူယဲန့ၣ်လီၤနီၤ. ဒီးနကၠီၣ်ကမၤလၢတၢ်ဂီၤမူ ဒီးနကၠီၣ်ကပာ်လီၤဝဲဒၣ်ယဲ ဒ်လဲၣ်ဒ်လဲၣ်ဒီး ဟ့ၣ်ဂံၢ်ဘါလိာ်သးယဲနီၤ. တၢ်ဘျုးကိးဂၤဒဲးနီၤ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ မ်ယွၤဆိၣ်ဂ့ၤဝဲဒၣ်ပဝဲဒၣ်ကိးဂၤဒဲး.